ထံသရၣ်ဒိၣ်ထီလၢတၢ်ဖီခိၣ်, ပဘျီပကွၢ်သုတဖျါ အဃိသတး စံးသရၣ်သမါသ့ၣ်တဖၣ်စ့ၢ်ကီးလၢတၢ်ဖီခိၣ် တၢ်လၢတၢ်ဂ့ၢ်ဒ်သိး မ့ၢ်ဒီး ဘ့ၣ်ရံတၢ်အိၣ်ဖှိၣ်သရၣ်န့ၣ် ယမၤဝဲအပၢ်ဒီး နထံၣ်သရၣ်သမါလၢတၢ်ဖျါ အဃိသတး စံးဆၢန့ၢ်ဝဲလၢတၢ်ဖီခိၣ်ဝဲ တၢ်ဆၢကတီၢ်ဖိလၢဘူၣ်ထီၣ်လံအဃိန့ၣ် တချုးလၢပလဲၤဒံးလၢပတၢ်ဘူၣ်တၢ်ဘါ, တချုးဒံးလၢပလဲၤဒံးလၢပတၢ်ရဲၣ်တၢ်ကျဲၤ လၢမုၢ်ထူၣ်တၢ်ဘူၣ် မုၢ်ထူၣ်မုၢ်ဂီၤနၣ်ရံၣ် 10 အတၢ်ဘူၣ်တၢ်ဘါန့ၣ် ပကကွဲမုာ်ဆိကစၢ်ယွၤ ဒီးပတၢ်ရဲၣ်တၢ်ကျဲၤခဲလၢာ် ဒ်သိးကစၢ်ယွၤအစိကမီၤ ကမၤတၢ်မျးကယၤပှဲၤပှဲၤအဂီၢ်န့ၣ် လၢပသညဲပထံၣ်ဝဲဒၣ် ပဖံ Senior Youth လၢအမၤဖဲန့ၣ်နီၤ, ပဖံလွံၢ်ဂၤလၢအမ့ၢ်ဒၣ် မိၢ်တၢ်ထုကဖၣ်ကရၢ အဝဲသ့ၣ်ဟဲလွံၢ်ဂၤဆ့ၣ်နီၤဝဲဒၣ် uniform ဖိ, အဃိလၢအကျါန့ၣ် ကဘၣ်မတၤလဲၣ်, ပှၤထီၣ်လၢတၢ်ဖိခွါခီၣ်လံၢ်ခိၣ်တဆါန့ၣ် မတၤကဟဲဘါထုကဖၣ်န့ၣ်လၢသုလွံၢ်ဂၤခၢၣ်စး, အန့ၣ်မုၢ်မုၢ်ဧါ, ကဲ, အန့ၣ်မုၢ်မုၢ် အဝဲဒၣ်ကဘါထုကဖၣ်ဆိကွဲမုာ်န့ၢ်ပှၤကစၢ်ယွၤ, တံၤသရၣ်ကိးဖးထီၣ်လၢတၢ်ဖိ ကွဲမုာ်န့ၢ်ပှၤကစၢ်ယွၤ, ကျွန်တော်တို့ ဝတ်ပြုကိုးကွယ်ခြင်း အစီအစဉ်တစ်ခုလုံး ဘုရားသခင်ပါရှိပြီး ဘုန်းထင်ရှားသည်သာမက သန့်ရှင်းသောဝိညာဉ်တော် ရာခိုင်နှုန်းပြည့်ပြည့် အလုပ်လုပ်ဖို့ရန်သော်လည်းကောင်း၊ ဗိမာန်တော်ထဲ၌ ဆက်ကပ်လျက်ရှိသောသူများအတွက်သော်လည်းကောင်း၊ အွန်လိုင်းကနေတော့ ပါဝင်လျက်ရှိသောသူများအတွက်သော်လည်းကောင်း၊ အသုံးပြုသောစက်ယန္တရားအားလုံး အားလုံးအဆင်ပြေပြီးတော့ ဒီနေ့ ဘုရားရဲ့မျက်မှောက်တော်မှာရှိသော သရၣ်မုၣ်သ့ၣ်ထီၣ်လၢတၢ်ဖီခိၣ် မျက်မှောက်တော်မှာရှိသောလူတွေအားလုံး ဘုရားသခင်နဲ့ထိတွေ့ပြီး ဘုရားသခင်ပြောတဲ့အရာတွေ ရရှိနိုင်ဖို့ရန်အတွက် ဦးဆုံး အထူးဆက်ကပ်ဆုတောင်းပေးမယ့် အစီအစဉ်တစ်ခုလုံးကို အန်တီမူမူကနေပြီးတော့ ဆုတောင်းပေးမှာဖြစ်ပါတယ်။ ဃ့ကညးလၢပအန်တီမူမူ ကဘါထုကဖၣ်န့ၢ်ပှၤပတၢ်ရဲၣ်တၢ်ကျဲၤခဲလၢာ်ခဲဆ့လၢယွၤအလၤကပီၤကမၤတၢ်ဒိၣ်ဒိၣ်မုၢ်မုၢ်, ဃုာ်ဒီးတၢ်အပီးအလီ, ဃုာ်ဒီးယွၤအသးစီဆှံကမၤတၢ်အဂီၢ်န့ၣ် ကကွဲမုာ်ဆိန့ၢ်ပှၤကစၢ်ယွၤန့ၣ်လီၤ. အန့ၣ်လံ အန့ၣ်လံ, အဝဲမ့ၢ်ဒၣ်မိၢ်တၢ်ထုကဖၣ်ကရူၢ်, ဖံဆါ မၤလၢအမဲာ်ညါဖံဆါ, နမၤလၢအမဲာ်ညါလၢန့ၣ်ဖံဆါ, မၤန့ၢ်ဖံဆါလီၤလၢအမဲာ်ညါလၢန့ၣ်. ခရစ်တော်၌တစ်လုံးတစ်ဝတည်း ပထနာပြုကြပါစို့။ သမင်တရာသည် ရေစီးသောချောင်းကို တောင့်တသကဲ့သို့ အကျွန်ုပ်ဝိညာဉ်သည်လည်း ကိုယ်တော်ရှေ့အား တောင့်တပါ၏ဖ။ အိုဘုရားသခင်၊ ကောင်းကင်မြင့်သည်ထက် ကိုယ်တော်ကြီးမြင့်တော်မူစေသတည်း။ မြေကြီးတစ်ပြင်လုံး ဘုန်းတော်လွှမ်းမိုးပါစေသတည်း။ ဘုရားသခင်သည် မင်္ဂလာရှိစေတော်မူစေသတည်း။ ကောင်းကင်ဘုံ၌အစဉ်ထာဝရတည်ရှိသော စကြဝဠာတစ်ခုလုံး ပိုင်သက်အုပ်စိုးတော်မူပြီး အနန္တမေတ္တာနှင့်ပြည့်ဝစွာ အနန္တဘုန်းတန်ခိုးရှင်ဖ။ အရာရာ၌ကျေးဇူးတော်ချီးမွမ်းကြလော့။ မခြားမလပ်ဆုတောင်းပတ္ထနာပြုကြလော့။ ဘုရားသခင်အမိန့်ပေးတဲ့အရာရာချီးမွမ်းခြင်းဖြင့် အသက်ရှင်ခွင့်ရသောကြောင့်လည်း ကျေးဇူးတင်ပါ၏ဖ ဘုရားသခင်။ အထူးဖြင့် ကျွန်တော်တို့တစ်ပတ်တာ ကောင်းစွာနဲ့ သွားလာလှုပ်ရှားနေထိုင်ပြီး ဒီနေ့သန့်ရှင်းသောဥပုသ်တော်နေ့မှာ အသက်ရှင်ခွင့်ရပြီး ဗိမာန်တော်သို့လာတော့ အခွင့်ကိုလည်း ပြင်ဆင်ပေးသောကြောင့် ကျေးဇူးတင်ပါ၏ဖ။ အထူးဖြင့် ကနေ့ ဘုရားခင်ချစ်သော ဆော်တီတော်အသင်းတော်၏ 24 နှစ်ပြည့် Church Day ကို ပြန်လည်ချီးမွမ်းသောအခွင့် ဘုရားခင်ပြင်ဆင်ပေးသောကြောင့်လည်း အထူးကျေးဇူးတင်ပါ၏ဖ ဘုရားခင်။ ဤသင်းတော်ကြီး ဘုရားရှင် ကောင်းချီးပေးတော် တကယ်ပဲ ဘုရား ဘုန်းတော် ထင်ရှားစေသော အသင်းတော် ဘုရားခင်တဲ့ အလင်းတော် အသင်းတော် ဘုရားခင်တဲ့ သာသနာပြုသော အသင်းတော် ဖြစ်ရသော အခွင့်ပေးတော်ကြောင့်လည်း အထူးကျေးဇူးတင်ပါ၏။ ဖခင်ဘုရားခင် ပါဝင်ဆက်ကပ်သော သိုးထိန်းကြီးများ ဆရာဆရာမများ အသင်းတော်လူကြီးများ အသင်းထောက်များ အဖွဲ့အစည်းအသီးသီးမှ ဓမ္မအမှုတော်ဆောင်များ အလုံးစုံနဲ့ ဘုရားသခင် တစ်လုံးတစ်ဝတည်းနဲ့ သူတို့ ပါဝင်ဆက်ကပ်ကြတော့ တွေ့ရသောကြောင့်လည်း ကျေးဇူးအများကြီးတင်ပါတယ် ဖခင်ဘုရားခင်။ အသင်းတော်ကြီး ကြီးပွားတိုးတက်နေတာ မြင်ရတော့လည်း အထူးကျေးဇူးတင်တယ် ဖ။ အထူးဘုရားခင် ဒီကနေ့ 24 နှစ်ပြည့် ချီးမွမ်းခြင်းဝတ်ကို ပြင်ဆင်ရသောအခွင့် ပြုလုပ်ဆောင်ရွက်ရသော အခွင့်ရသောကြောင့်လည်း အထူးကျေးဇူးတင်ပါ၏။ ဒီအစီအစဉ်ကို ဘုရားခင် လက်အပ်ပါတယ် ဖ။ စီစဉ်အစအလယ်ဆုံး ဘုရားခင် ကျွန်တော်တို့နဲ့အတူရှိ ကောင်းချီးပေးပါ။ ယနေ့ ဟောပြောသက်သေခံခြင်း ဆုတောင်းပတ္ထနာပြုခြင်း ကျေးတော်ချီးမွမ်းသီဆိုခြင်း အားလုံးကိုလည်း ဘုရားသခင် ကောင်းချီးပေးခြင်းအားဖြင့် တကယ်ပဲ ကောင်းချီးမင်္ဂလာဖြစ်စေပြီး ကြားနာသောသူ ယောက်တိုင်း ပါဝင်ဆက်ကပ်သောသူ ယောက်တိုင်းအတွက် ဝိညာဉ်ဆုကျေးဇူး တိုးပွားစေတော် ဖ။ အထူးဖြင့် ဒီနေ့ ဗိမာန်တော် ရောက်ရှိလာသော သားသမီး အကြီးဆုံးမှ အငယ်ဆုံးတိုင် တစ်ယောက်စီ တစ်ယောက်စီ ဘုရားရှင် ကောင်းချီးပေးပါ ဖ။ တစ်ယောက်စီ တစ်ယောက်စီ စိတ်ထဲမှာ သန့်ရှင်းသော ဝိညာဉ်တော် ဘုရား ဆင်းသက်အုပ်စိုးပြီးတော့ ဝတ်ပြုရေး အစီအစဉ်နဲ့ တကယ်ပဲ စိတ်နှလုံးပါစွာနဲ့ ခရစ်တော် အုပ်စိုးခြင်း ခံယူသော အသက်တာနဲ့ ကောင်းစွာနဲ့ စိတ်လေလွင့်ခြင်း အိပ်ငိုက်ခြင်းမရှိ အနှောင့်အယှက်မရှိဘဲ ကောင်းစွာနဲ့ ပါဝင်ဆက်ကပ်နိုင်ကြပြီး ဤဗိမာန်တော်မှ ပြန်လည်ထွက်ခွာသွားတဲ့အခါမှာ ထူးခြားသော ဝိညာဉ်ဆုကျေးဇူးကို ရရှိပြီး ပြန်သွားပြီး ဘုရား ဘုန်းတော် ထင်ရှားစေသော အသက်တာ သူတစ်ပါးအတွက် များစွာ အကျိုးပြုသော အသက်တာ ပို၍သာ၍ ပြုစုဆောင်ရွက်နိုင်ကြဖို့ အယောက်တိုင်းကို ကောင်းချီးပေးပါ။ ရောက်ရှိလာသောသူ အယောက်တိုင်းနဲ့ ပတ်သက်တော့ တစ်အိမ်ထောင်စုလည်း ကောင်းချီးပေးပါ။ ငြိမ်သက်ခြင်း ဝမ်းမြောက်ခြင်း ပျော်ရွှင်နဲ့ ပြည့်ဝ၍ လိုအင်ဆန္ဒအပေါင်း ပြည့်ဝကြစို့ ဖ။ မိမိတို့ရှိရာ ပတ်ဝန်းကျင်မှာလည်း ဘုရားခင် အလင်းလင်းပြနိုင်စေတော် ဖ။ ကောင်းချီးပေးပါ ဖ။ အို ဖခင်ဘုရားခင် ကျွန်မတို့ အပြစ်များနဲ့ ပြည့်နှက်ရှိပါ၏။ မထိုက်တန်ပါ။ သို့ရာတွင် ကျွန်မတို့ သနား၍ အပြစ်များကို ဖြေလွှတ်ပြီး အစဉ်ကောင်းချီးပေးသောကြောင့်လည်း ကျေးဇူးတင်ပါ၏။ ဖခင်ဘုရားခင် အထူးဖြင့် ဤအချိန်နာရီကို ဘုရားခင် ဆက်ကပ်ပါတယ်။ ကျွန်မတို့ ဆုတောင်းတဲ့အခါမှာလည်း ပြည့်စုံခြင်းမရှိပါ ဖ။ လိုအပ်သောအရာအားလုံး ဘုရားခင် သိမြင်တော်မူပါ ဖ။ လိုအပ်သောအရာအားလုံး ဘုရားခင် ဖြည့်ဆည်းပေးပြီး ဤအချိန်နာရီ အစအလယ်အဆုံးမှ ဝတ်ပြုစုဝေး ချီးမွမ်းဝတ် အစအလယ်အဆုံး ဘုရားခင် ကျွန်မတို့နဲ့အတူ ပါရှိပါမည်အကြောင်း တပါးတည်းသော ကယ်တင်ရှင် ခရစ်တော် နာဇရက်သခင် ယေရှုနာမတော်ဖြင့် အလွန်ရိုသေစွာနဲ့ ကျေးဇူးတော်ချီးမွမ်း ဆုတောင်းဆက်ကပ် ဖိတ်ခေါ်အပ်ပါသည် ဖခင်ဘုရားသခင်။ အာမင်။ ပစံးဘျုးက့ၤကစၢ်ယွၤဒိၣ်မးလီၤ. ဒီးမ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိဒီးတၢ်ဒ့ဆှၢန့ၢ်လၢ စၢၤသွဲဆိဖိတဖၣ်လီၤ. စံးဘျုးက့ၤကစၢ်ယွၤဒိၣ်မး, မ့ၢ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိဒီးပှၤကဒ့တၢ်ဆှၢန့ၢ်လၢ စၢၤသွဲသီဖိတဖၣ်လီၤ. ဒီးပစံးဘျုးဘၣ်က့ၤစ့ၢ်ကီး ဖိမုၣ်ဖိခွါစံးဘျုးသ့ၣ်တဖၣ်ခဲလၢာ်လီၤ. ခဲဒီးပကလဲၤဒီးတၢ်ဒ့ဆှၢနုာ်အသီတယုၢ် မ့ၢ်ဝဲဒၣ် ပ Doctor သးမုာ်န့ၣ်လီၤ. လၢသးဒီဖျၢၣ် လၢယနီၢ်ဖံဖိ, တၢ်သးဝံၣ်အမုၢ်ကသီထီဘိ, ဖဲဘၣ်မုာ်မ့ၢ်ဂ့ၤ, ဖဲလၢယသးဘၣ်ဖှီၣ် ယတၢ်အိၣ်မူ အိၣ်လၢနစုပူၤ, ယတၢ်သန့ၤအလီၢ်မ့ၢ်ထဲနၤ, ကဟ့ၣ်ဆၢက့ၤနၤ သ့ဒၣ်ထဲတၢ်စံးဘျုး, တၢ်ကီတၢ်ခဲ တၢ်ဆီၣ်သနံး မ့ၢ်အိၣ်ခိးသဂၢၢ်ဘၣ်ဆၣ်, ယ့ၣ်ၡူးဆၢယၤ, ယသးသမူ မုၢ်နံၤကဟဲ, ကအိၣ်ဒီးတၢ်စံးဘျုးက့ၤယွၤ တစိၤယသး. လၢသးဒီဖျၢၣ် လၢယနီၢ်ဖံဖိ, တၢ်သးဝံၣ်အမုၢ်ကသီထီဘိ, ဖဲဘၣ်မုာ်မ့ၢ်ဂ့ၤ, ဖဲလၢယသးဘၣ်ဖှီၣ် ယတၢ်အိၣ်မူ အိၣ်လၢနစုပူၤ, ယတၢ်သန့ၤအလီၢ်မ့ၢ်ထဲနၤ, ကဟ့ၣ်ဆၢက့ၤနၤ သ့ဒၣ်ထဲတၢ်စံးဘျုး, တၢ်ကီတၢ်ခဲ တၢ်ဆီၣ်သနံး မ့ၢ်အိၣ်ခိးသဂၢၢ်ဘၣ်ဆၣ်, ယ့ၣ်ၡူးဆၢယၤ, ယသးသမူ မုၢ်နံၤကဟဲ, ကအိၣ်ဒီးတၢ်စံးဘျုးက့ၤယွၤ တစိၤယသး, တၢ်ကီတၢ်ခဲ တၢ်ဆီၣ်သနံး မ့ၢ်အိၣ်ခိးသဂၢၢ်ဘၣ်ဆၣ်, ယ့ၣ်ၡူးဆၢယၤ, ယသးသမူ မုၢ်နံၤကဟဲ, ကအိၣ်ဒီးတၢ်စံးဘျုးက့ၤယွၤ တစိၤယသး, ကအိၣ်ဒီးတၢ်စံးဘျုးက့ၤယွၤ တစိၤယ စံးဘျုးအက့ၤ ဒီးပ doctor သးမုာ်ဒိၣ်မးလီၤ. ဒီးပကလဲၤဆူညါလၢတၢ်ဒ့ဆၢနုာ်အသီတယုၢ် လၢပသရၣ်မုၣ် ဘျုးဒိၣ်သီဒီးအတံၤသကိးသ့ၣ်တဖၣ်လီၤ. Are you tired of chasing pretty rainbows? Are you tired of spinning round and round? Rebel for the shattered dreams of your life, and at the feet of Jesus lay them down. Give them all, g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 ive them all to Jesus. Shattered dreams, wooden heart, and broken toys. Give them all, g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 ive them all to Jesus, and He will turn your sorrows into joy. He never said you only see sunshine. He never said there'd be no rain. His promises, a heart full of singing, and the very things that once brought pain. Give them all, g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 ive them all to Jesus. Shattered dreams, wooden heart, and broken toys. Give them all, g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 ive them all to Jesus, and He will turn your sorrows into joy. Give them all, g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 ive them all to Jesus. Shattered dreams, wooden heart, and broken toys. Give them all, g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 ive them all to Jesus, and He will turn your sorrows into joy. And He will turn your sorrows into joy. ပစံးဘျုးဘၣ်က့ၤစ့ၢ်ကီး ပသရၣ်မုၣ်ဒိၣ် လၢဟ့ၣ်ထီၣ်တၢ်သးဝံၣ်လၢအမုာ် ဒီးတံၤဖိသကိးဖိသ့ၣ်တဖၣ်လီၤ. ဒီးခဲအံၤဒီးပကဝဲပှၤဂီၢ်မုၢ်ကိးဒံကွၢ်ဒီး ပကဂဲၤဆၢထၢၣ်ဒီး သးဝံၣ်သကိး ဖိရှမီထိၣ်န့ၣ်လီၤ. ပှၤကအီၣ်န့ၢ်ပှၤတၢ်ထုကဖၣ်လၢ သရၣ်မုၣ်အီခ့န့ၣ်လီၤ. ပကဃ့ဘါထုကဖၣ်သကိး. ပၢ်စီဆှံယွၤအိၣ်လၢမူခိၣ်ဧၢ, ပစံးဘျုးနၤဒိၣ်မးလီၤ. နမ့ၢ်တၢ်အဲၣ်တၢ်ကွံကစၢ်, တၢ်သးကညီၤကစၢ်, ဒီးနတၢ်မၤဂ့ၤလၢပဂီၢ်သ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ်လီၤ. ပစံးဘျုးဘၣ်နၤဒိၣ်မး လၢနဒုးချုးန့ၢ်ကဒီးပှၤမုၢ်အိၣ်ဘှံးနံၤတနံၤညါအံၤအဃိဒီး, ပဟဲဒီးပာ်ဖှိၣ်ထီၣ်ဘၣ်ပသး လၢနတၢ်လုၢ်ဟံၣ်စီဆှံတဖျၢၣ်အံၤအပူၤ, ဒီးဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိ တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ, ဆီထံၣ်သီခရံာ်တၢ်အိၣ်ဖှိၣ် ချုးန့ၢ်ကဒီးတၢ်အိၣ်ဖှိၣ်အိၣ်သူၣ်လီၤအသး ပှဲၤထီၣ်ဝဲဒၣ် 24 နံၣ်အဃိဒီး, မ့ၢ်တၢ်စံးဘျုးစံးဖှိၣ်အတၢ်ဘါဖးဒိၣ်စ့ၢ်ကီးန့ၣ်လီၤ. ကစၢ်အဘျုးအဖှိၣ်အတၢ်သးကညီၤ, ဒီးအတၢ်ဆှၢတၢ်တွၤအဝဲသ့ၣ်တဖၣ်အဃိဒီး, တၢ်အိၣ်ဖှိၣ်အံၤ လဲၤခီဖျိဘၣ်ဝဲတၢ်အလွဲၢ်အကလုာ်ကလုာ်ဘၣ်ဆၣ်ဒီး, အိၣ်ဂၢၢ်ဆိးကျၢၤဝဲဒၣ်တုၤလၢမုၢ်မဆါတနံၤညါအံၤအဃိဒီး, တၢ်ဘျုးဒိၣ်မးန့ၣ်လီၤ. ဆှၢကဒီးအဝဲသ့ၣ်လၢတၢ်အိၣ်မူခါဆူညါမုၢ်နံၤမုၢ်သီသ့ၣ်တဖၣ်န့ၣ်, ကဒိၣ်ထီၣ်ဝဲဒၣ်ဒီးအါထီၣ်ဝဲဒၣ်လၢနီၢ်ခိနီၢ်သးအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါတဘျီအံၤစ့ၢ်ကီး ကလဲၤသးဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ်တက့ၢ်. သရၣ်ဒိၣ်လၢကဟ့ၣ်ပှၤတၢ်ကစီၣ်, ဒီးအတၢ်ကစၢ်အကလုၢ်ကထါလၢအဝဲကရၤလီၤဝဲသ့ၣ်တဖၣ်န့ၣ်, ကမ့ၢ်တၢ်ဂံၢ်တၢ်ဘါလၢပဂီၢ်လၢနီၢ်ခိလၢနီၢ်သး, ဒီးကစၢ်ကဖှူအီၤလၢကစၢ်အသးစီဆှံကသ့အဂီၢ်စ့ၢ်ကီးန့ၣ်, မၤစၢၤန့ၣ်တက့ၢ်. တၢ်ကစီၣ်လၢပကနၢ်ဟူအီၤသ့ၣ်တဖၣ်စ့ၢ်ကီးန့ၣ်, ပကမ့ၢ်ပှၤသ့ၣ်တဖၣ်လၢ စိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါ, ဒီးလဲၤတၢ်ဒ်တၢ်ဘၣ်ကစၢ်အသးအသိအဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ပဝဲလၢအဘူၣ်ထီၣ်ဘါထီၣ်နၤ လၢတၢ်လုၢ်ဟံၣ်တတီၤညါအံၤမ့ၢ်ဂ့ၤ, ဒီးလၢ Zoom အပူၤသ့ၣ်တဖၣ်မ့ၢ်ဂ့ၤစ့ၢ်ကီး ကိးဒ်နီၢ်ဂၤဒဲး, ပကခွဲးသူၣ်ခွဲးပျီမၤကဆှဲကဆှီကွံာ်ပသူၣ်ပသး, ဒ်သိးဒီးပကတူၢ်လိာ်ယွၤအတၢ်ကစီၣ်လၢပကနၢ်ဟူအီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ထုးယံၤထီၣ်ကွံာ်ဘၣ်တၢ်မံခ့မံသပ့ၤသ့ၣ်တဖၣ် မုၣ်ကီၤလံၢ်တၢ်လ့ပစီသ့ၣ်တဖၣ် အကလုာ်ကလုာ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံးတုၤလၢကတၢၢ် ကလဲၤဝဲသးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ပာ်လီၤပသးဒီးပနီၢ်ခိဆူနၤခဲလၢာ်လီၤ. ဒီးပကွဲမုာ်နၤလၢခရံာ်မံၤအဃိလီၤ ပၢ်ယွၤအိၣ်လၢမူခိၣ်ဧၢ. ပစံးဘျုးဘၣ်က့ၤ ပသရၣ်မုၣ်အီခ့လၢဆှၢဒီး အိၣ်ဒီးဘၣ်တၢ်ထုကဖၣ်န့ၣ်လီၤ. ခဲဒီးပကလဲၤဆူတၢ်ဖးခီလံာ်စီဆှံ, လၢပဖးခီလံာ်စီဆှံ ပှၤလၢတီခိၣ်ရိၣ်မဲန့ၢ်ဘၣ်န့ၣ် ကမ့ၢ်သရၣ်မုၣ်ဟဲစၢၤန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 52, လံာ်သးဝံၣ်အလီၢ်ခံ နီၣ်ဂံၢ် 52, သးသမူလၢအဘၣ်ဆိၣ်ဂ့ၤ. ပကဖးလၢလံာ်စီဆှံအလီၢ်လံၤတကပၤလၢညါ, ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢယွၤအတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ယဃုတ့ၢ်နၤလၢယသးဒီဖျၢၣ်ညါလီၤ. မ်ယသုတလဲၤကမၣ်ဘၣ်လၢနတၢ်မၤလိာ်န့ၣ်တဂ့ၤလီၤ. တနံၤတနံၤနွံစု ယစံးထီၣ်ပတြၢၤနၤလၢနတၢ်တီတၢ်လိၤအတၢ်စံၣ်ညီၣ်တဖၣ်အဃိလီၤ. ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသး ဒ်နကလုၢ်ကထါအသိးန့ၣ်လီၤ. ယွၤဧၢ, သိၣ်လိယၤလၢနတၢ်မၤလိာ်အကျဲန့ၣ်တက့ၢ်, ဒီးယကတိၢ်န့ၢ်ဖံးဃာ်တုၤအကတၢၢ်လီၤ. ဒီးယွၤဧၢ, မ်နဘျုးနဖှိၣ် နတၢ်အုၣ်က့ၤခီၣ်က့ၤဟဲဘၣ်ယၤ ဒ်နကလုၢ်ကထါအသိးန့ၣ်တက့ၢ်. ဒီးယကစံးဆၢပှၤလၢအဒုၣ်ဒွဲၣ်ယၤလီၤ. အဂ့ၢ်ဒ်အံၤ, ယသန့ၤယသးလၢနကလုၢ်လီၤ. ပကဖးသကိးလၢလံာ်စီဆှံအသီ, မၤသးဒ်န့ၣ်ဒီး ပှၤလၢအလီၤပြံလီၤပြါတဖၣ် လဲၤစံၣ်တဲၤတဲလီၤတၢ်အကလုၢ်အကထါသကုၤဆးဒးလီၤ. ဒီးပှၤဂီၢ်မုၢ်နၢ်ဟူတၢ်, ဒီးထံၣ်တၢ်လီၤလးလၢစီၤဖံလံးပူးမၤဝဲ, ဒီးဒိကနၣ်အကလုၢ်အကထါလၢအသးတဖျၢၣ်ဃီလီၤ. လၢတၢ်န့ၣ်အဃိစ့ၢ်ကီး, သုမၤတၢ်လၢကယဲၢ်တၢ်ဂုၢ်မၤခဲလၢာ်သတးဒီး, လၢသုတၢ်နာ်အဖီခိၣ် ပာ်ဖှိၣ်တၢ်ဂ့ၤတၢ်ဝါ, ဒီးလၢတၢ်ဂ့ၤတၢ်ဝါအဖီခိၣ် တၢ်သ့ၣ်ညါ, ဒီးလၢတၢ်သ့ၣ်ညါအဖီခိၣ် တၢ်ကိးပသး, ဒီးလၢတၢ်ကိးပသးအဖီခိၣ် တၢ်ဝံသးစူၤ, ဒီးလၢတၢ်ဝံသးစူၤအဖီခိၣ် တၢ်ယူးယီၣ်ယွၤ, ဒီးလၢတၢ်ယူးယီၣ်ယွၤအဖီခိၣ် တၢ်အဲၣ်ပုၢ်အဲၣ်ဝဲၢ်, ဒီးလၢတၢ်အဲၣ်ပုၢ်အဲၣ်ဝဲၢ်အဖီခိၣ် တၢ်အဲၣ်တၢ်ကွံတက့ၢ်. ပကဖးသကိးခဲလၢာ်. အဂ့ၢ်ဒ်အံၤ, ပှၤလၢတၢ်န့ၣ်တဖၣ်တအိၣ်ဘၣ်န့ၣ် မ့ၢ်ပှၤမဲာ်ဘျီၣ်, ဒီးတထံၣ်ဘၣ်တၢ်အယံၤဘၣ်, ဒီးသးပ့ၤနီၣ်လၢအဒိးကဆှီထီၣ်အသးလၢအတၢ်ဒဲးဘးအလီၢ်လံၤန့ၣ်လီၤ. မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ကျဲးစၢးမၤဂၢၢ်မၤကျၢၤတၢ်ကိးန့ၢ်သု, ဒီးတၢ်ဃုထၢသုဒိၣ်ဒၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, သုမ့ၢ်မၤတၢ်တဖၣ်န့ၣ်ဒီး သုတလီၤဃံၤလၢၤဘၣ်နီတခီၣ်ဘၣ်. မ်ကစၢ်ယွၤကဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးက့ၤ ပသရၣ်မုၣ်ဖီကဘိၣ်လၢဖးခီဆၢဘၣ်လံာ်စီဆှံစ့ၢ်ကီးန့ၣ်လီၤ. ခဲပကလဲၤဆူညါလၢတၢ်ပာ်ဖျါ ဒီးတၢ်အိၣ်ဖှိၣ် တၢ်စံၣ်စိၤတဲစိၤလၢပသရၣ်မုၣ်ဆၣ်လါမုၣ်န့ၣ်လီၤ. နံၤလၢအဂ့ၤကိးဂၤဒဲးပြးလီၤ. ကတၢၢ်ဒီးနၣ်ရံၣ်ခဲအံၤ, ယကဘၣ်တဲဝဲဒၣ်တၢ်အိၣ်ဖှိၣ်အတၢ်စံၣ်စိၤတဲစိၤလီၤ. ပှၤသးခုအဒိၣ်ကတၢၢ်န့ၣ် ကမ့ၢ်ဒၣ် ပဝဲဆီထံသီခရံာ်တၢ်အိၣ်ဖှိၣ်ခီဖျိ ပချ့န့ၢ်ဝဲဒၣ် ဆီထံသီခရံာ်တၢ်အိၣ်ဖှိၣ် တၢ်မၤလၤကပီၤ ခရံာ်တၢ်အိၣ်ဖှိၣ် 24 နံၣ် တၢ်စံးဘျုးစံးဖှိၣ်ဖးဒိၣ်ဖးဒိၣ်ဒ်သိးအံၤအဃိန့ၣ်လီၤ. ယကစးထီၣ်ယထါဖိဒီး ပဝဲလၢ အချ့န့ၢ်ဝဲဒၣ် ရှေ့မံၤနောက်မံၤသ့ၣ်တဖၣ်, ပကထံၣ်က့ၤပတၢ်ဟူးတၢ်ဂဲၤဖိသ့ၣ်တဖၣ်, ဒီးပဝဲတနီၤဒ်န့ၣ်န့ၣ်ဒီး ဘၣ်သ့ၣ်သ့ၣ်န့ၣ်န့ၣ်ဒီး ပမံၤကတဖျါဘၣ်. ဘၣ်မနုၤလဲၣ်န့ၣ်န့ၣ် ယဃုထံက့ၤဝဲဒၣ် တၢ်အိၣ်ဖှိၣ်အတၢ်စံၣ်စိၤတဲစိၤဒီး ယမၤက့ၤဒၣ်လီၤလၢယအဘီၣ်လီၤဘၣ်နီၤ. အဃိန့ၣ်န့ၣ်ဒီး ပကထံၣ်ကမှံက့ၤ ပတၢ်ဟူးတၢ်ဂဲၤဖိသ့ၣ်တဖၣ် တဂၤဘၣ်တဂၤ တမံၤဘၣ်တမံၤစ့ၢ်ကီးန့ၣ်တက့ၢ်. မ့ၢ်ယွၤအဘျုးဖှိၣ်ဒိၣ်အါ, တၢ်စံးဘျုးယွၤအတၢ်ဘါ, တၢ်အိၣ်ဖှိၣ်မုၢ်နံၤပှဲၤထီၣ် 24 ဝီတဝီလီၤ. ဖိလံၤလၢလီၢ်ယံၤလီၢ်ဘူး ဆူယွၤဂီၤထံးဘၣ်သုးဘူး, ဖှိၣ်ထီၣ်စုဘါထီၣ်ပၢ်ယွၤ, ကမ့ၢ်ဝဲလၢသူၣ်လၢသး, ပှၤကီၢ်ဆီထံးဖိတဖၣ် ဘ့လးပၢၤထံးအိၣ်ဝဲဒၣ်, အါတက့ၢ်ပှၤကစၢၢ်ခိၣ် ဟဲတုၤဆူတီအူဝ့ၢ်ခိၣ်, မၤလိတၢ်ဃုဖံးဃုမၤ, သ့ၣ်ပှၢ်ကဆီအတၢ်မၤ, တနီၤသူၣ်လီၤဆီလီၤသး, ထီၣ်ဖိန့ၢ်မါကယၤပး. သူၣ်ထီၣ်တၢ်အိၣ်တၢ်ဆိးလီၤ, တသးပ့ၤနီၣ်ဒ့ပီလီၤ. ဖဲ 1962 နံၣ် ခိၣ်နၢ်ပာ်ဖှိၣ်အတၢ်ထံၣ်, တၢ်အိၣ်ဖှိၣ်သရၣ်ဖဲမူ, ဃုာ်ဒီးဖုသရၣ်စီၤထူ, သရၣ်ဒိၣ်စီၤဒိၣ်တဖၣ်, သရၣ်ဒိၣ်ယ့စၢ်ဒီးပၢ်, သရၣ်ဒိၣ်ခါသ့ဟဲစ့ၣ်, ဟဲဟးဝဲလၢတီအူန့ၣ်, ဟဲဟးအိၣ်သကိးဖိလံၤ, ဆၣ်မုၢ်ပၢၤကရူၢ်ဖိလံၤ, ဒ်အမ့ၢ်သ့ၣ်ခိၣ်ကၤတၢၣ်, စကီၤသူသူတဖၣ်သၢ, မ့ၢ်ထံၣ်ဝဲသရၣ်သမါ, တၢၣ်ပီၣ်သကိးတၢ်အါအါ, ပကြၢးမၤတၢ်ဖိလံၤအဂီၢ်, တၢ်တမံၤမံၤဘၣ်ပာ်တီၢ်, မ့တမ့ၢ်ဖိလံၤလၢခံ, တသ့ၣ်ညါအထံးအခံ, ကြၢးဘှီထီၣ်ပဒံၣ်ပဒၢ, တၢ်ရ့လိာ်မုာ်လိာ်ကရၢ, ဟံၣ်ဃီဒူၣ်ထၢတၢ်ရ့လိာ်, ကဒုးအိၣ်ထီၣ်တၢ်အိၣ်ဖှိၣ်, စးထီၣ် 1998 နံၣ်, ခိၣ်နၢ်ဟးတဟံၣ်တဟံၣ်, တံဖါတူလူတံကၠီၣ်ခါ, လီၤတံၢ်မၤဝဲအမူဒါ, သရၣ်စီၤဝါလဲၤလၢညါ, ဖံအ့ဖြဲၣ်မိၢ်ဟ့ၣ်ဂံၢ်ဘါ, ပဖုသ့ၣ်ခိၣ်လုၢ်မုၢ်ဟဲ, ပာ်ဒီးတံသ့ၣ်ခိၣ်စီၤလွဲ, ဖုမီလ့ၣ်ဖုကၤလ့ၣ်ဖီ, ပာ်ဖှိၣ်မၤစၢၤဟ့ၣ်ကူၣ်လီၤ. တံဖိကူဒီးကိၣ်ကူကူၣ်, တံနၢၤကီၢ်ဒီးကိၣ်ဘူရူၣ်, တံမၠးထူဟဲဒီးတံဘြ့း, မ့ၢ်ခိၣ်နၢ်လၢအသးဂ့ၤ, ပှၤသးပှၢ်လၢညါတဖၣ်, ဖိလံၤအဂီၢ်ဂဲၤကိးသပှၢ်, ကမ့ၢ်တံၢ်ဟ့ၣ်ကူၣ်ဟ့ၣ်ဖး, လၢသနၢၣ်မၤဂ့ၤဒိၣ်မး, တနီၤပကျါတအိၣ်လၢ, အိၣ်တ့ၢ်ဒၣ်ဖိလံၤဒီးစၢ, ကီၢ်ဆီထံးကီၢ်ခိၣ်ကီၢ်နၢ်, ပသရၣ်သမါတဖၣ်, ကရူၢ်ခိၣ်နၢ်သ့ၣ်အီၤဟဲ, တနံၣ်တဘျီဘၣ်ဟဲဝဲ, လါ December အကတီၢ်, ရ့လိာ်ဘါသကိးယွၤအဂီၢ်, ဆူဟံၣ်တဖျၢၣ်ဘၣ်တဖျၢၣ်, ဆၢဂ့ၤဆၢဝါလိာ်သးသၢ, တဘျုးနံၣ်ဝံၤအလီၢ်ခံ, အၢၣ်လီၤတူၢ်လိာ်ဝဲလၢခံ, 1997 နံၣ်တုၤဃီၤ, အိၣ်ဖှိၣ်စံးကတိၤသကိး, ကဆိတ့ၢ်တၢ်ဟးဘါယွၤ, ဘၣ်သူၣ်ဘၣ်သးဝဲကိးဂၤ, ဒုးအိၣ်ထီၣ်ရဲၣ်ကျဲၤက့ၤဝဲ, ကပာ်ဖှိၣ်ဘါသကိးဝဲ, ကီၢ်သရၣ်သမါတဖၣ်, ဖိလံၤလၢတီအူတဖၣ်, ပာ်ဖှိၣ်ဘါယွၤတပူၤဃီ, ဖဲသးပှၢ်ကၠီၣ်ခါဟံၣ်လီၤ. ထၢဖှိၣ်တၢ်မၤဘူၣ်မၤတီၣ်, ကမၤတၢ်ဆူညါအဂီၢ်, ဃုထၢထီၣ်ဝဲပှၤပၢၤစ့, တံရွှေဘိုန့ၣ်မၤဝဲသ့, ပှ့ၤန့ၢ်ဟီၣ်ခိၣ်တကဝီၤ, ကဝီၤနီၣ်ဂံၢ် 20 လီၤ. တၢ်သူၣ်ထီၣ်အက့ၢ်အဂီၤ, ဟံၣ်ဖးဒိၣ်တဖျၢၣ်န့ၣ်လီၤ. တ့ထီၣ်ဟံၣ်ဖိလၢမဲာ်ညါ, တံတူလူဟဲအိၣ်လၢညါ, ခရံာ်တၢ်အိၣ်ဖှိၣ်ဆီထံသီ, သူၣ်လီၤစးထီၣ်လၢတီၤဘျီ, ပမၤမံၤဒိၣ်ဖီဝါဒိၣ်, တံတူလူလဲၤဆူအအိၣ်, ကိးဃုာ်ဝဲဒီးညါအ့ဆိၣ်, ညါကၢမူဒီးတံရွှေဘို, တၢၣ်ပီၣ်ဒုးအိၣ်ထီၣ်တီၤဘျီ, ဆၣ်လါဟဲတုၤတဘျီဃီ, နီၢ်ကၠူဟဲပိာ်ဝဲအခံ, အံၣ်စထၢၣ်ဒီးမၤဒံဒံ, သရၣ်မုၣ်ထံဆၢဖျိထီၣ်, နုာ်လီၤသိၣ်လိတီၤဘျီလီၤ. ခးတၢ်သရၣ်မုၣ်မုၢ်ဒါ, မၤတ့ၢ်ဝဲအါနံၣ်အါလါ, ကမၤဝဲဒၣ်ဒ်ဆူညါ, တသ့စၢ်လီၤအဂံၢ်ဘါ, သရၣ်လ့ဝံမၤလိတၢ်, တၢ်အိၣ်ဖှိၣ်သးစၢ်နဲၣ်တၢ်, ရိဖှိၣ်ဒီးပကူသးစၢ်, သတြီတၢ်ကိးနံၣ်ဃၣ်ဃၣ်, ကိၣ်ထံၣ်လ့မၤစၢၤ, ကိၣ်ထံၣ်လ့ပှၤမၤစၢၤတၢ်, computer ဒိလံာ်တဖၣ်, ဆီထံသီလၢပူၤပကူ, မၤသကိးတၢ်ဃူမးဃူ, သရၣ်လ့ဝံဖျိထီၣ်ကၠိ, က့ၤဆူကဲလဲဒၢအဃိ, ကိၣ်ထံၣ်လ့ Elvina, ဆၣ်လီၤအဲၣ်မၤသကိးတၢ်, ဘၣ်ထွဲဒီးဝဲၤကျိၤသးစၢ်, နါမိၢ်မိၢ်ပှ့ၤမၤဝဲဒၣ် လၢခံဒီးမးဘူၣ်ဂ့ၤထူ, မၤဝဲဒီးသနၢ်ပှီၢ်စု, လၢပစိၤပသ့ၣ်နီၣ်ဘၣ်, ပှၤဒ့တၢ်တအိၣ်အါဘၣ်, သ့ၣ်နီၣ်ဘၣ်ညါအဲဘလံ, ထီဘိန့ၣ်ဒ့တၢ်သးဖှံ, ခဲအံၤဖံဟ့ၣ်လံနၤမၢ်, ဒ့တၢ်စဲးနီၣ်ဂ့ၤမးလီၤ. ဟ့ၣ်လီၤသးကိးဆၢကတီၢ်, လုၢ်ထီၣ်သးလၢယွၤအဂီၢ်, ပှၤဒ့တၢ်ဒ့ခွါဖိနိ, ပာ်ဖှိၣ်ဒီးဖိခွါညၣ်စိ, ဒ့ခွါကၢမူဒီးဘ့လ့ၣ်, လၢယွၤအဂီၢ်မၤဝဲစ့ၢ်, တချုးတၢ်အိၣ်ဖှိၣ်ကဲထီၣ်, တုၤခဲအံၤဟ့ၣ်လီၤသးလီၤ. လၢပစိၤပဟးဘါယွၤ, စိာ်ဒီး guitar မုၢ်ဘၣ်ပှၤ, ပမၤတၢ်တသ့တဘၣ်, သ့ၣ်ညါဒၣ်ဘၣ်သးဝံၣ်တၢ်, တုၤလၢသရၣ်အဲၣ်အစိၤ, တၢ်တဒ်သိးလၢပစိၤ, ကဟးဝဲတဘျီတဘျီ, ဆိကမိၣ်ထီၣ်အိၣ်ထဲတၢ်ကီ, ပာ်ဖျါထီၣ်တၢ်ဆီၣ်လီၤသး, တၢ်ခဲလၢာ်ဘၣ်လီၢ်ဘၣ်စး, တၢ်အိၣ်ဖှိၣ်သရၣ်တၢ်မၤ, ယွၤလုၢ်အီၣ်ယွၤကလုၢ်ကထါ ထံၣ်ဘၣ်တၢ်လီၤဖျဲၣ်လီၤဟိ, သရၣ်အဲၣ်မၤပှဲၤထီဘိ, တုၤလၢတၢ်အိၣ်ဖှိၣ်ကဲထီၣ်, မူဒါတဖၣ်ဟံးအါထီၣ်, သရၣ်အဲၣ်လီၤလးထီၣ်ကၠိ, တုၤဖျိထီၣ်လံာ်စီဆှံကၠိ, ဟဲက့ၤဖီၣ်ထီၣ်မၤယွၤတၢ်, တၢ်အိၣ်ဖှိၣ်ဒိၣ်ထီၣ်ဝဲဒၣ်, ဟဲလၢသရၣ်ဒိၣ်အီၤဟ့, မ့ၢ်ဝဲပှၤကူၣ်ဘၣ်ကူၣ်သ့, တလါတဘျီဘၣ်လ့ၣ်လိၤ, မၤယွၤတၢ်မၤဝဲလိၤလိၤ, တူၢ်ဆါသးဟ့ၣ်လီၤအသး, အမဲာ်နံၣ်ကမှံထီဃာ်, ပဖုသရၣ်စ့မူဂီၤ, အိၣ်မူမုာ်မုာ်ခုၣ်ခုၣ်လီၤ. မ့ၢ်ကၠံညိၣ်ဒီးဆီထံသီ, လ့ၣ်လိၤဝဲဒီးဖံအ့ဖီ, ပှၤပၢၤစ့မ့ၢ်ဖံအ့ဖီ, လီၤတံၢ်ဂ့ၤမးဖီၣ်စရီ, မူဒါလၢပှဲၤဂ့ၤမးလီၤ. မူတီတီဒီးမၤတီတီ, သရၣ်စီၤဝါဂဲၤလိာ်ဝဲ, ဒိးထီၣ်လ့ၣ်ယီၣ်ဒီးဟးဝဲ, တၢ်သ့လၢအအိၣ်ဒီးအီၤ, မၤဝဲတုၤအကတၢၢ်လီၤ. မ့မ့ၢ်သရၣ်ဒိၣ်ယိၤသး, ရ့သးစၢ်သးပှၢ်သ့မး, မ့ၢ်ခိၣ်နၢ်မၤတၢ်ဂ့ၤမး, ထံၣ်ကမှံက့ၤအတၢ်မၤ, ပၢ်သရၣ်စ့န့ၣ်တဂၤ, မၤဝဲနဲၣ်ရွဲၣ်အတၢ်မၤ, မၤတၢ်န့ၣ်လီၤတံၢ်လီၤဆဲး, ပာ်သူၣ်ပာ်သးပ့ၤတဒဲး, ပမ့ၢ်ပှၤမၤသကိးတၢ်, ထီဘိန့ၣ်ပသ့ၣ်နီၣ်ဘၣ်, ပၢ်စ့န့ၣ်ပၢ်ယွၤကိးက့ၤ, မၤမ့ၢ်မူခုၣ်ဖီၣ်ထီၣ်က့ၤ, နဲၣ်ရွဲၣ်မူဒါဖီၣ်ထီၣ်ဝဲ, မၤမ့ၢ်မူဒါကျဲးစၢးဝဲ, တၢ်ရဲၣ်တၢ်ကျဲၤဂ့ၤဒိၣ်မး, ထီဘိပာ်စီဆှံအသး, ဆူၣ်ဆါဘၣ်ဆၣ်တသ့ၣ်နီၣ်, ဟ့ၣ်လီၤသးလၢယွၤအဂီၢ်, ဖိသၣ်ခွါအိၣ်ဒီးဒုၣ်ဒ့, ဆီထံသီဟဲက့ၤချ့ချ့, မူဒါနဲၣ်ရွဲၣ်အတၢ်မၤ, ခိၣ်နၢ်တဖၣ်ကွၢ်လၢ်နၤ, ထုကဖၣ်သရၣ်လါဒိၣ်, တနံၤကဟဲက့ၤပအိၣ်, ပှၤပၢၤလီၢ်ဆ့ၣ်နီၤခံဂၤ, ညါယိာ်ခ့ၣ်မူတၢတဂၤ, ခံဂၤတဂၤတံဘံၣ်ထူ, ဟ့ၣ်လီၤသးမၤဝဲဃူဃူ, တၢ်အိၣ်ဖှိၣ်သးပှၢ်တဖၣ်, တၢ်အိၣ်မူသညိးသပှၢ် တံဖးလ့တံသ့ၣ်ဖီထူ, တံခ့ၣ်ဖီဒီးတံဘံၣ်ထူ, ဒ့ခွါအဲၣ်ဆၣ်ကိၣ်ကလ့, ဖိစၢၤသ့ၣ်တအိၣ်မံခ့, တံညိၣ်ခၣ်သရၣ်သးပှၢ်စ့လါ, စိာ်လီခီအိၣ်လၢမဲာ်ညါ, တံကၢ်ကူဒီးတံဖးဘီၣ်, ဟ့ၣ်လီၤသးမၤတၢ်နီၢ်ကီၢ် ပစ့ဒၢစးထီၣ်ပာ်ဖှိၣ်, ကူၣ်ထီၣ်ဆိကမိၣ်ညါအ့ဆိၣ်, ထံၣ်ဘၣ်လၢတၢ်ကဲဘျုးအိၣ်, တုၤဖိစိၤလံၤစိၤကအိၣ်, အိၣ်ဒီးပိာ်မုၣ်ကရၢခိၣ်, သရၣ်မုၣ်ဖီစ့အခိၣ်, လၢခံမူဒါညါဟဲဆၢ, ဆၢမ့ၢ်ဝဲဒၣ်ဒ့ထံဆၢ, နဲၣ်ရွဲၣ်သရၣ်မုၣ်မူဆှံအါ, ဂဲၤလိာ်ဝဲဖျိဖျိဖျါဖျါ, ဒ့မုၣ်အဲၣ်ဒူၣ်ဆံမိၣ်ခါ, သးစဲဆှၢပှၤဆူးပှၤဆါ, မိၢ်တၢ်ထုကဖၣ်ထးသွဲ, တနွံတဘျီန့ၣ်မၤဝဲ, ဆူပှၤဆါအဟံၣ်အဃီ, လဲၤဒီးထုကဖၣ်ကီလီၤ. တၢ်အိၣ်ဖှိၣ်ကဒိၣ်ထီၣ်ဂီၢ်, နီၢ်အဲၣ်ထူဂဲၤလိာ်နီၢ်နီၢ်, မူဒါမ့ၢ်ဝဲပှၤပၢၤစ့, ဟ့ၣ်ဂံၢ်ဟ့ၣ်ဘါဖိလံၤသ့, တၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဃ့ၢ်သုဝဲလၢတၢ်မဲာ်ညါ, လီၢ်ခံယကဟံးမူဒါ, လၢမဲာ်ညါန့ၣ်တအိၣ်ဖျါ, ထီဘိအိၣ်မူဖျါစမး, တၢ်သ့တၢ်လၢ်အိၣ်အါမး, ပအိၣ်ဒီးပကျးတဖျၢၣ်, လဲၤဒီးဟ့ၣ်ဂံၢ်ဟ့ၣ်ဘါသၢ, ပကျးပူၤတၢ်အီၣ်တၢ်အီ, အပတီၢ်ထီကစီဒီ, ဖိလံၤဧၢ ပာ်သူၣ်ပာ်သး, ဟ့ၣ်ဂံၢ်ဟ့ၣ်ဘါစၢၤပကျး, ပသရၣ်ဒိၣ်အဲၣ်လီၤလး, ဟးဘၣ်ဝဲတၢ်လီၢ်အါမး, လဲၤတုၤလၢထံဂုၤကီၢ်ဂၤ, ပှၤအဲၣ်ဘၣ်အီၤအိၣ်အါမး, ခဲအံၤသရၣ်ဒိၣ်မ့ၢ်ဟး, ဘၣ်ဃုထၢဝဲဒၣ်ခၢၣ်စး, သရၣ်သဃဲၤဃုထၢဃာ်, 2027 မး, တၢ်ပာ်ဂၢၢ်ပာ်ကျၢၤအိၣ်ဝဲ, ခိၣ်နၢ်တဖၣ်တိာ်ပာ်ဝဲ, ပှၤလၢကးဆူညါတနံၣ်, ကမ့ၢ်ဝဲဒၣ် Jubilee, ကပာ်ထီၣ်ပာ်ဂၢၢ်ပာ်ကျၢၤ, တၢ်အိၣ်ဖှိၣ်သရၣ်သဃဲၤ, မၤတၢ်ဘၣ်ထွဲပှၤသးစၢ်, ဆံဆဲၣ်နံၣ်ဘျဲၣ်ပှၤနဲၣ်တၢ်, ကမ့ၢ်ဒၣ်သရၣ်ဟ့ၣ်သါ, ဂ့ၤဒိၣ်မးမၤဝဲမူဒါ, ဆီထံသီခိၣ်နၢ်တဖၣ်, တနွံတဘျီထုကဖၣ်, ဖိလံၤပျဲၢ်ဘီၣ်ဂီၢ်ကိးဂၤ, ဘိၣ်ဘံထုကဖၣ်ကိးဂၤ, မၤမ့ၢ်ထံဆၢၣ်သးမံထူ, အိၣ်ဖျဲၣ်ထီၣ်တၢ်ဒ့တၢ်အူ, ယူၤကလံလံၤဒီးဝဲလ့, ဟ့ၣ်ခီတၢ်ကူၣ်ဘၣ်ကူၣ်သ့, ဆှၢပိာ်မုၣ်ကရၢသးဝံၣ်, ပာ်သးလဲၣ်လဲၣ်န့ၣ်ပထံၣ်, ပအိၣ်ဒီးပၢ်တၢ်မၤလိ, ပၢ်တဖၣ်ဟးဒီးမၤလိ, တနွံတဘျီကိးနွံပြး, ဒိၣ်တုာ်ခိၣ်ပှဲၤလၢနီၢ်သး, ဟံၣ်ဃီဂီၢ်ဒီးတၢ်အိၣ်ဖှိၣ်, တၢ်ဒိၣ်ထီၣ်ထီထီၣ်ဟဲစိာ်, အအံၤမ့ၢ်ပသရၣ်ဒိၣ်, တၢ်ကွၢ်စိဆူပၢ်အအိၣ်, ဟုစဲလၢညါမိၢ်အဟံၣ်, ညါကနဲထူမိၢ်အဟံၣ်, ကအါထီၣ်ဆူညါကွ့ၢ်ကွ့ၢ်, ဂုာ်ကျဲးစၢးကရူၢ်ဖိသ့ၣ်, ဆီထံသီခရံာ်တၢ်အိၣ်ဖှိၣ်, ပှၤအါဂၤရ့လိာ်မုာ်လိာ်, ကညီကျိာ်ပှၤနၢ်ပၢၢ်အါ, မၤလိယွၤကလုၢ်ကထါ, ဂီၤထၢၣ်သၢတၢ်ဘူၣ်တၢ်ဘါ, ထုကဖၣ်ဆၢဂ့ၤဆၢဝါ အါတက့ၢ်ပှၤဆူးပှၤဆါ, ထံၣ်ဘၣ်ပှၤဘါယွၤအါအါ, ဘါယွၤလၢ Zoom YouTube ပူၤ, ပဘၣ်အိၣ်ဒီးတၢ်သးစူၤ Facebook Live Telegram, ဆဲးကျိးန့ၢ်တီၤကျိၤလီၤတဲာ်, စဲးဖီကဟၣ် camera, မ့ၢ်ဒၣ်သရၣ်မုၣ်အ့စၣ်, တၢ်ကူၣ်သ့ကူၣ်ဘၣ်တဖၣ်, ဆူဖိလံၤဟ့ၣ်ခီဝဲဒၣ်, လၢကဂ့ၤဂီၢ်မၤတဘၣ် အိၣ်ဒၣ်ဘၣ်ဘါထုကဖၣ်, မိၢ်ပၢ်ခိၣ်နၢ်လၢကီၢ်ချၢ, အိၣ်ပဝဲလၢယွၤတၢ်ပၢ, ထံလီၢ်ကီၢ်ပူၤဒီးယိၤကီၢ်, ပာ်ဖှိၣ်ဘါသကိးယွၤလီၤ. ပသရၣ်မုၣ်ကဲဘျုးဖီ, ဒီးသရၣ်မုၣ်မုၢ်စ့ဖီ, ဒ့ထံဆၢဒီးဒ့မုၣ်ဒါ, တီၤဘျီတၢ်လဲၤခါဆူညါ, ဒုးဒိၣ်ထီၣ်ဖိလံၤတဖၣ်, တၢ်အခီၣ်ထံးသူၣ်ထီၣ်ဘၣ်, တုၤခဲအံၤပတီၤဘျီမူ, မ့ၢ်ဒၣ်ကစၢ်ခရံာ်မၤမူ, ပအိၣ်ဒီးပတၢ်လုၢ်ဟံၣ်, တၢ်အိၣ်ဖှိၣ်သရၣ်အဟံၣ်, ဘျီၣ်ရိဖှိၣ်ခးတၢ်တီၤဘျီ, သိလ့ၣ်အလီၢ်ဘှီကီလီၤ. တၢၣ်သၢကထၢပမၤဝံၤ, ပတူၢ်လိာ်ဘၣ်ပှၤတမှံၤ, တၢ်ဒိၣ်ထီၣ်လၢခါဆူညါ, လဲၤသကိးလၢယွၤဂံၢ်ဘါ, တၢ်အိၣ်ဖှိၣ်အနံၤအိၣ်ဖျဲၣ်, သုဟဲပာ်ဖျါသုတၢ်အဲၣ်, မုၢ်နံၤဃံလၤယွၤဟ့ၣ်ပှၤ, စံးဘျုးဆၢဂ့ၤပှၤကိးဂၤ, သုဘူၣ်သုသးဆူယွၤအိၣ်, ကသုးဘူၣ်သးဆူသုအိၣ်, ဒ်ပအိၣ်ဒီးပမီထိၣ်, ကွၢ်သကိးဆူခရံာ်အအိၣ်, 25 နံၣ် Jubilee, ပှၤလၢ်ဘၣ်ဆူညါတနံၤ, မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးအက့ၤ ပသရၣ်မုၣ်စၢ်လါ လၢပာ်ဖျါထီၣ်ဝဲတၢ်အိၣ်ဖှိၣ်တၢ်စံၣ်စိၤတဲစိၤလၢထါမုၢ်အဃိန့ၣ်လီၤ. ခဲပကလဲၤဆူညါဒီး ဒီးတၢ်ဘိးဘၣ်သ့ၣ်ညါ ဒီးတၢ်ဒုးသ့ၣ်ညါဒီးတၢ်တူၢ်လိာ်အိၣ်လၢပသရၣ်ဒိၣ်စုပူၤလီၤ. ဒ်ပနၢ်ဟူအသိးလီၤ. ပဝဲသ့ၣ်တဖၣ်အနီၢ်နီၢ်န့ၣ် ပဝဲခံဂၤအံၤန့ၣ် အိၣ်ဒၣ်ပမၤသ့ in the black လီၤ. နရဲၣ်ခီဖျိလၢတၢ်အိၣ်သးအဃိ အဝဲဘၣ်အိၣ်ယံၤဒီးပှၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်တဖၣ်ဖဲပမၤသ့, ဒီးပဝဲသ့ၣ်တဖၣ်ပမၤဒီးပစံးဘျုးဘၣ် တနံၤညါအံၤ ပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီးမၤသကိးတၢ်, ဒီးဒိၣ်ကတၢၢ်ဟဲဒီးနဲၣ်ပှၤကျဲသ့ၣ်တဖၣ်မ့ၢ်ဂ့ၤ ဒီးကနဲၣ်ဒံးပှၤကျဲလၢပကွၢ်ဘၣ်ဆူညါသ့ၣ်တဖၣ်အဃိန့ၣ်လီၤ. က့ၤဆူတၢ်ပျဲလၢပဒ့ခွါသရၣ် လီၤလီၤဆီဆီ တနံၤညါအံၤလၢပဖိယဲၢ်ဂၤ လၢအဝဲသိၣ်လိတ့ၢ်ဝဲန့ၣ် ကတူၢ်လိာ်ဝဲက့ၤလၢခရံာ်တၢ်အိၣ်ဖှိၣ်ပူၤဒ်မ့ၢ်ဒၣ် အပျဲၢ်ဘီၣ်တံၢ်နီၢ်သ့ၣ်တဖၣ်အသိးန့ၣ် ပကွဲမုာ်ဖိယဲၢ်ဂၤ လၢ ဒိးစံးဒိးဘျၢသးမိၢ်ကၢၢ်သီသံဘှဲ ဃ့ကညးလၢတၢ်စးတၢ်အိၣ်ဖှိၣ်သရၣ် ခါငါန့ၣ်ဒ်သရၣ်မုၣ်ပာ်ဖျါကကဲတၢ်အိၣ်ဖှိၣ်သရၣ်တဃဲၤ အဃိန့ၣ် ပ့ၤဆူတၢ်ပျဲ လၢအဝဲဒၣ်ကတူၢ်လိာ်က့ၤပဖိယဲၢ်ဂၤ လၢမိၢ်ဒိးစံးဒိးဘျၢသးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကွဲမုာ်ဘၣ်ပဒီပုၢ်ဝဲၢ် ယဲၢ်ဂၤလၢစိမိခိၣ်အံၤ, ဒီးလၢခရံာ်တၢ်အိၣ်ဖှိၣ်အခၢၣ်စးန့ၣ် ပကွဲမုာ်ဘၣ်စ့ၢ်ကီး ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢတဂၤ လၢအမ့ၢ်ဝဲဒၣ် ပတံၤသ့ၣ်ခိၣ်ပံၤထူ လၢကဟဲဒီးဟံးစုကွၢ်မဲာ်ဒီးတူၢ်လိာ်အဝဲသ့ၣ်တဖၣ် ဒ်ပဒီပုၢ်ဝဲၢ်လၢခရံာ်ပူၤ ဒ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်လီၤ. တၢ်လၢကစၢ်ယွၤန့ၣ်မၤတၢ်သ့ဒိၣ်မး. ပသရၣ်မုၣ်ဆၣ်လါမုၣ်တဲတၢ်မုၢ်ကီၢ်န့ၣ်ဒီး တဲတၢ်တဆီတဆီန့ၣ် တၢ်ဆၢန့ၣ် ယလဲၤခီဖျိဘၣ်လၢအဆီတီၢ်, ဒီးပမ့ၢ်ကွၢ်ဒီး တၢ်လဲၤခီဖျိဆၢန့ၣ် အခီၣ်ထံးဒ် ကီဖးဒိၣ်ညါ, ဒီးဟဲတဆီတဆီဘျီပှၤသးပှၢ်တဲ, ဒိးလၢထါတဲတၢ်လၢထီၣ်ခီၣ်ထံး တၢ်တဃံးတၢ်တတြီၢ်က့ၤအလီၢ်ခံဒီး ပထံၣ်ဘၣ်လၢပှၤသူၣ်က့သးပှၢ်လၢညါဆၢန့ၣ် ကျဲးစၢးမၤတၢ်လၢတၢ်အိၣ်ဖှိၣ်အခီၣ်ထံးန့ၣ် ကျဲးစၢးဒ်သိးကကဲထီၣ်ဝဲဃ့ဃီၤဒီးအသိးန့ၣ် အဝဲသ့ၣ်တဖၣ်ဟ့ၣ်လီၤသး, ဒီးပတၢ်အိၣ်ဖှိၣ်အိၣ်မူပတုၤလၢမုၢ်မဆါတနံၤအံၤ, ဒီးတၢ်လၢအခီၣ်ထံးန့ၣ် ပတၢ်အိၣ်ဖှိၣ်ဖိန့ၣ်အိၣ်ဒၣ် 30 40 ပာ်ဝဲအါကတၢၢ် 40 လီၤ. ဒီးဒုးကဲထီၣ်အတၢ်အိၣ်ဖှိၣ်, ဒီးကစၢ်ယွၤကတဲာ်ကတီၤတၢ်လၢပတၢ်အိၣ်ဖှိၣ်အဃိ ကစၢ်ယွၤထံၣ်တၢ်ဂ့ၤလၢ ပတၢ်အိၣ်ဖှိၣ်အဃိဒီး ပသ့ၣ်ညါလၢပတၢ်အိၣ်ဖှိၣ်န့ၣ် အါထီၣ်တဆီဘၣ်တဆီဟဲအိၣ်ဖျဲၣ်ထီၣ် တဂၤဝံၤတဂၤ တဂၤဝံၤတဂၤ ဒီးခဲဒုး ယဆိကမိၣ်လၢကအိၣ်လၢ 400 ဘျဲၣ်လံမး, 30 ဒီးပတုၤလၢ 400 ဘျဲၣ် ဒ်ပကွၢ်လၢ တၢ်အါထီၣ်ဒီးအါထီၣ်ဂီၢ်ထီၣ်ညီဖးဒိၣ်ညါလံ. အဃိန့ၣ်မ့ၢ်ကစၢ်ယွၤ အတၢ်ဂ့ၢ်တဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်အဂီၢ်န့ၣ်လီၤ. အဃိန့ၣ်ဒီး စံးဘျုးကစၢ်ယွၤအဘျုးအဖှိၣ်လီၤ. ဒီးတဂီၤညါအံၤမ့ၢ်ဝဲပတၢ်အိၣ်ဖှိၣ်အမုၢ်နံၤ, မ့ၢ် 24 သီ 24 နံၣ် ပှဲၤထီၣ်တနံၤအဃိဒီး အိၣ်ဒီးပတၢ်ဘူၣ်တၢ်ဘါ, ဒီးတနံၤညါန့ၣ် ဖိမုၣ်ဖိခွါ လံၤမုၣ်လံၤခွါ လွံၢ်ဂၤယဲၢ်ဂၤ အဝဲဒၣ် ပလီၤအီလီၤက့ၤအသးလၢကစၢ်ခီၣ်ထံးမဲာ်ညါဒီးကဲထီၣ်လံ ခရံာ်ဖိလံ, ဒီးတဘျီန့ၣ်သရၣ်ဒိၣ်တဂၤ အဝဲ ဟ့ၣ်ဂံၢ်ဟ့ၣ်ဘါ အန့ၣ်တၢ်အိၣ်ဖှိၣ်ဖိဖိလံၤဒီးစံးကတိၤဝဲ လၢပဝဲဒၣ်ပှၤခရံာ်ဖိန့ၣ် ပကဘၣ်အိၣ်မူန့ၣ်ဒီး အဝဲတဲဒၣ်တဆီဘၣ်တဆီ ယတိၢ်န့ၢ်အတၢ်တခါလၢတဲဒၣ် တၢ်လၢပကဲထီၣ်ပှၤခရံာ်ဖိန့ၣ်ညီလီၤ. ဘၣ်ဆၣ်ပကအိၣ်မူဒ်သိးပှၤခရံာ်ဖိဃီန့ၣ်ကီဒိၣ်မး. အဃိန့ၣ်ဒီးဖိမုၣ်ဖိခွါ ယဲၢ်ဂၤလၢကဲထီၣ်ခရံာ်ဖိခဲအံၤန့ၣ် လၢကအိၣ်မူက့ၤဒ်သိးပှၤခရံာ်ဖိအဂီၢ်န့ၣ် ဆၢဂ့ၤဆၢဝါအီၤ, ဒီးကမ့ၢ်ဖိမုၣ်ဖိခွါ လံၤမုၣ်လံၤခွါယဲၢ်ဂၤလၢအတၢ်အိၣ်မူပူၤန့ၣ် ကမ့ၢ်ဖိမုၣ်ဖိခွါလၢဖးလံာ်စီဆှံတဘိယူၢ်ဃီ, ဒီးဘါထုကဖၣ်တဘိယူၢ်ဃီလၢသုတၢ်အိၣ်မူပူၤလၢသု ကကဲပှၤခရံာ်ဖိလၢသုတၢ်အိၣ်မူလၢ သုတၢ်အိၣ်မူအကျဲဒီဘိညါ ဒ်သိးသုကပူၤဖျဲးဒီးတၢ်တီကီတၢ်ခဲ တၢ်လၢ အကမၤတံာ်တာ်သုသ့ၣ်တဖၣ်န့ၣ် သုမ့မ့ၢ်ပှၤလၢဖးလံာ်စီဆှံ ဘါထုကဖၣ်တဘိယူၢ်ဃီဒီး ပသ့ၣ်ညါလၢတၢ်ခဲလၢာ်ခဲဆ့န့ၣ် သုကပူၤဖျဲးလၢတၢ်ကီတၢ်ခဲ ဒီးသုကဘၣ်ဘျုးဘၣ်ဖှိၣ်လၢကစၢ်ယွၤတပှၢ်တၢၢ်လီၤ. မ့ၢ်ဒၣ်ပတၢ်ဆၢဂ့ၤဆၢဝါပဖိပလံၤသ့ၣ်တဖၣ် ဒီးခဲအံၤန့ၣ် ပက့ၤလီၤက့ၤလံာ်အုၣ်သးသ့ၣ်တဖၣ်လၢအစုပူၤန့ၣ်လီၤ. ပှၤခီၣ်ထံးတဂၤန့ၣ် မ့ၢ်ဝဲဒၣ် ဒီးဘှဲသံၣ်ထူ စီၤဆၢလိာ်ထူ အဘျုးနီၤ, အခံဂၤတဂၤဟီန့ၣ် ဒီးပနံၤအ့လး, တၢ်ဘျုး, သၢဂၤတဂၤဟီန့ၣ် နီၢ်အဲၣ်ဂ့ၤစ့ဘး, တၢ်ဘျုး တၢ်ဘျုး, ပှၤလွံၢ်ဂၤတဂၤဟီန့ၣ် နီၢ်အဲၣ်စိခရံာ်, ယဲၢ်ဂၤတဂၤဟီန့ၣ် နီၢ်ဖီစီဆှံ, တၢ်ဘျုးနီၤ, တၢ်ဘျုးတၢ်ဖှိၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတၢ လၢအမ့ၢ်ပတံၤသကိးဖံးထူဒိၣ်မးန့ၣ်လီၤ. တနံၤညါအံၤ ပအဲၣ်ဒိးဘိးဘၣ်သ့ၣ်ညါ တၢ်တဆံးတက့ၢ် လၢပကပာ်သူၣ်ပာ်သး ဒီးပက သ့ၣ်နီၣ်စ့ၢ်ကီးလၢတၢ်ထုကဖၣ် လီၤဆီဒၣ်တၢ် တနံၤညါအံၤ မုၢ်ထူၣ်အတၢ်ဘူၣ်တၢ်ဘါ မ့ၢ်ဝံၤန့ၣ်ဒီး ပအိၣ်ဒီးဘူၣ်သ့ၣ်နီၣ်စီဆှံလီၤ. အဃိဒီး ပကွဲမုာ်ဘၣ်အပျဲၢ်အဘီၣ်ကိးနံၤနီၢ်ဂၤဒဲး လၢပကနုာ်လီၤသကိး လၢဘူၣ်သ့ၣ်နီၣ်စီဆှံ ဖဲမုၢ်ထူၣ်အတၢ်ဘူၣ်တၢ်ဘါဝံၤအဆၢကတီၢ်စ့ၢ်ကီးန့ၣ်လီၤ. ဒီးခဲမဟါဟါခီ ကျဲးစၢးကရၢအတၢ်ဘူၣ်တၢ်ဘါန့ၣ် ကမ့ၢ်ဝဲဒၣ် 3 နၣ်ရံၣ်, ဒီးပှၤလၢ ကအိၣ်သကိးသူၣ်ဘီၣ်သးစၢ်သ့ၣ်တဖၣ် ဒီးပဝဲယွၤအပှၤဂီၢ်မုၢ်လၢကစၢ်အကလုၢ်ကထါန့ၣ် ကမ့ၢ်ဝဲဒၣ်ပူၤဒ့ခွါ သရၣ် Lewis, ပူၤဒ့ခွါသရၣ် Lewis အဝဲဒၣ်ကအိၣ်သကိးပှၤလၢကစၢ်အကလုၢ်ကထါ, ဒီးပဝဲၢ်မုၣ် သရၣ်မုၣ်မၤလၢာ် ဒီးအဝဲသ့ၣ် ဒီသကိးသၢဂၤ သးဝံၣ်တၢ်သးဝံၣ်တယုၢ်လၢတၢ်ထၢဖှိၣ်အကတီၢ်စ့ၢ်ကီးန့ၣ်လီၤ. ဒီးလၢ ကျဲးစၢးကရၢ တၢ်ဘူၣ်တၢ်ဘါလၢဟါ 3 နၣ်ရံၣ်မ့ၢ်ဝံၤဒီး ကပိာ်ထွဲထီၣ်အခံလၢပၢ်သ့ၣ်တဖၣ် တၢ်မၤလိကစၢ်အကလုၢ်ကထါ, တနွံညါအံၤ ပၢ်တၢ်မၤလိကစၢ်အကလုၢ်ကထါအဟံၣ်န့ၣ် လီၤဘၣ်ဝဲဒၣ်လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အဟံၣ်လီၤ. ဒီးပှၤလၢကတီခိၣ်ရိၣ်မဲဟ့ၣ်ခီဟ့ၣ်နီၤသိၣ်လိပှၤလၢကစၢ်အကလုၢ်ကထါန့ၣ် ကမ့ၢ်ဝဲဒၣ်ပတံၤသရၣ်ဒိၣ်နံမူန့ၣ်လီၤ. အမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးမုၢ်ထူၣ်အတၢ်ဘူၣ်တၢ်ဘါ ဒီးတၢ်နုာ်လီၤသကိးလၢဘူၣ်သ့ၣ်နီၣ်စီဆှံ ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်မ့ၢ်ဝံၤန့ၣ် ပအိၣ်ဒီးဟံၣ်တၢ်ဘါ လၢပပုၢ်ဒ့မုၣ်စ့ခူၣ်ထူဒီးပပုၢ်ဒ့ခွါ လဲၤမူသ့ၣ်တဖၣ်အဟံၣ်လီၤ. အိၣ်ဒၣ်ဖဲမဲာ်ကျဲလၢတၢ်မဲာ်ညါဖဲအံၤလီၤ. အဃိဒီးပကလဲၤသကိးဃူဃူဖိးဖိး, ဒီးပှၤလၢကပၢၤလီၢ်ဆ့ၣ်နီၤ ကမ့ၢ်ဝဲဒၣ်ပပုၢ်ဒ့ခွါသရၣ်ကျိာ်ဝါ, ဒီးပှၤလၢကအိၣ်သကိးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢဟ့ၣ်ဒုၣ်တၢ်ဘါဒုန့ၣ် ကမ့ၢ်ဝဲဒၣ် ပနီၢ်သရၣ်မုၣ်ဒိၣ်ဘျုးသီန့ၣ်လီၤ. ပမ့ၢ်ပတၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးနွံလၢကဟဲ မုၢ်အိၣ်ဘှံးနံၤ ဒ်သိးအံၤန့ၣ် ကမ့ၢ်ဝဲဒၣ်ပကီၢ်ဆီထံး ဝဲၤကျိၤလၢသးစၢ်တၢ်မၤဂီၢ်အမုၢ်နံၤ, ပအိၣ်ဒီးသရၣ်မုၣ်တမှံၤတဂၤလၢကဟဲအိၣ်သကိးပှၤလၢအမ့ၢ်ဝဲဒၣ်သရၣ်မုၣ်အဲၣ်သီဘျုး, အဝဲမ့ၢ်ဒၣ်ပဆီထံးဖိလံလီၤ. သရၣ်မုၣ်ကဟဲအိၣ်သကိးပှၤ, ဒီးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး, ပကွဲမုာ်ဘၣ်ဒီပုၢ်ဝဲၢ်မိၢ်ပၢ်ယွၤအပှၤမိၢ်ခဲလၢာ် လၢအတၢ်ဘူၣ်တၢ်ဘါအဆၢကတီၢ်တကတီၢ်ဘၣ်တကတီၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤလၢ ပသရၣ်ဒိၣ်ဒီးပသရၣ်မုၣ် အဝဲသ့ၣ်ခဲမုၢ်ဆ့ၣ်က 2 သီ 3 လါ 2026 န့ၣ် အဝဲသ့ၣ်ချုးန့ၢ်ဝဲဒၣ်တၢ်တ့တၢ်ဖျီ အနံၣ်သးခု wedding anniversary ဃိးဝီတဝီ, အဃိသတးန့ၣ် ခဲမုၢ်ဆ့ၣ်က လၢဂီၤ 7 နၣ်ရံၣ် အဆၢကတီၢ်န့ၣ် ပသရၣ်ဒိၣ်ဒီးအဒူၣ်ဖိထၢဖိသ့ၣ်တဖၣ် ကအိၣ်ဒီးတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ လၢတၢ်လီၢ်အံၤလီၤ, လၢသရိာ်စိမိၤအပူၤလီၤ. အဃိဒီး ပကဟဲသကိးဃူဃူဖိးဖိး, ဟဲတဂၤ, ဟဲခဲလၢာ် လၢပသရၣ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ် တၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါစ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်, ပှၤလၢအဟ့ၣ်မၤဘူၣ်မၤတီၢ်တၢ် လၢတၢ်အိၣ်ဖှိၣ်မုၢ်နံၤအဂီၢ်မ့ၢ်ဂ့ၤ, ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲး, ပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ် လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးမုၢ်ထူၣ်အတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပအိၣ်ဒီး နီၢ်ခိတၢ်အီၣ်တၢ်အီသ့ၣ်တဖၣ် လၢခရံာ်တၢ်အိၣ်ဖှိၣ် ကတဲာ်ကတီၤန့ၢ်ပှၤလီၤ. အဃိဒီး ပဃ့သကွံာ်ကညး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ဒီးတမှံၤတပျီၤခဲလၢာ် လၢပကဟံးန့ၢ်အီၤသကိးကိးဂၤဒဲး မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသးနီၤ, အမ့ၢ်တၢ်သကွံာ်ကညး လၢသးဒီဖျၢၣ်ညါ ဒီးမ့ၢ်တၢ်ဘိးဘၣ်သ့ၣ်ညါဆူ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးပုၢ်ဒ့ခွါသရၣ်ဒိၣ်မး, တနံၤညါအံၤလၢခရံာ်တၢ်အိၣ်ဖှိၣ်မုၢ်နံၤ ပအိၣ်ဒီးတမှံၤတပျီၤသ့ၣ်တဖၣ် လၢဟဲအိၣ်သကိးပှၤ, အဃိအဆိကတၢၢ်ဒ်ယဆိကမိၣ်ပှၤအယံၤကတၢၢ်ဒ်ကမ့ၢ်ဝဲဒၣ် ပသံၣ်သရၣ်သရၣ်မုၣ်ဒူၣ်ဖိထၢဖိသ့ၣ်တဖၣ်လီၤ. အဃိပကွဲမုာ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢအဝဲသ့ၣ်တဖၣ်ကဟဲဝဲဒၣ်ဆူတၢ်မဲာ်ညါ ဒီးကဒုးသ့ၣ်ညါပှၤ ဒီးခဲက ပသံၣ်မ့ၢ်ဝံၤဒီး ခံဖုတဖုဒ်ဖံးဘၣ်လၢ ဝ့ၢ်တကူၣ် လၢအမ့ၢ်ဒၣ် ပတံၤဒီး ပကိးတုၤဒီးဒူၣ်ဖိထၢဖိသ့ၣ်တဖၣ် စ့ၢ်ကီးပကွဲမုာ်အဝဲသ့ၣ်တဖၣ်လၢဝ့ၢ်တကူၣ်သ့ၣ်တဖၣ်စ့ၢ်ကီးကဟဲထီၣ်ဝဲဒၣ်ဒီး ပှၤလၢသုထံၣ်လၢသုကပၤ တမှံၤတပျီၤလၢဟဲရ့လိာ်မုာ်လိာ်သးဒီးပှၤအဆိကတၢၢ် လၢဟဲဘူၣ်ဟဲဘါသကိးတၢ်ဒီးပှၤမ့ၢ်အိၣ်စ့ၢ်ကီး ကွဲမုာ်လၢအဝဲသ့ၣ် ကဟဲဒီးပာ်ဖျါထီၣ်သးအဂ့ၢ်ဒ်လဲၣ် တၢ်လၢခရံာ်အတၢ်အိၣ်ဖှိၣ်န့ၣ် မ့ၢ်ဒၣ်တၢ်မၤသကိးတၢ် အဃိန့ၣ် ခါဆူညါဒ်သိးပကလဲၤသကိးတၢ်ဆူညါ ဒီးကမ့ၢ်စ့ၢ်ကီးတၢ်မၤသကိးတၢ်ဘူးဘူးတံၢ်တံၢ်အဂီၢ်န့ၣ် ပမ့ၢ်သ့ၣ်ညါလီၤပသး ဒီးပမ့ၢ်လဲၤသကိးတၢ်ကမ့ၢ်တၢ်လၢအမုာ်တခါလီၤ. အဃိပကွဲမုာ်ဆိလၢပတံၤသရၣ်ဒိၣ်န့ၣ်မူ ဒီးအဖိအလံၤသ့ၣ်တဖၣ် လၢကဟဲဒုးသ့ၣ်ညါအဝဲသ့ၣ်တဖၣ် အဝဲသ့ၣ်ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢဟဲလၢပသံၣ် ဒီးကပိာ်ထွဲအခံလၢ ပကီၢ်တကူၣ် ဒီး ပှၤအဂုၤအဂၤသ့ၣ်တဖၣ်မ့ၢ်အိၣ်ဘၣ်ဖုးဒီး ပကွဲမုာ်ဒီးမ့ၢ်ဝံၤဒီး ဒ်ပဝဲသ့ၣ်တဖၣ်အသိး ပအိၣ်ဒီးယအဲၣ်နၤလၢကစၢ်ခရံာ်တၢ်အဲၣ်ဒ်တၢ်တူၢ်လိာ်အသိးန့ၣ် ပကဆၢထၢၣ်တူၢ်လိာ်ခဲကနံၣ်လီၤ. ယဲအံၤမ့မ့ၢ်နံၤမူလီၤ. ပှၤတက့ၢ်ပှၤသ့ၣ်ညါကိးယၤလၢ ဘ့ဘ့, ဘ့လ့ၣ်ဘၣ်, ဘ့ဘ့. ယမၤတၢ်ခဲအံၤန့ၣ် မ့ၢ်လၢလူၤပျဲၢ်တၢ်သးခုကစီၣ် ဒ်ပှၤတၢ်မၢဖိအဆံးကတၢၢ်တဂၤအသိး, ဒ်န့ၣ်အသိး ယအိၣ်ဒီးယဟံၣ်ဖိဃီဖိ လၢအမ့ၢ် သးမုၢ် Gracie မူ အိၣ်ဖဲယကပၤအံၤတထံၣ်, အဝဲန့ၣ်မ့ၢ် ယမါသရၣ်မုၣ် Gracie မူ, အဝဲမၤစၢၤယၤလၢတၢ်သးခုကစီၣ်စ့ၢ်ကီး, ဒီးအဝဲန့ၣ် ယဒ့ၣ်မုၣ်ဖိ ယကိးအီၤလၢယဖိခွါအလံၤဖိ, အဝဲ ဆံးစၢ်ညါယလံၤဖိလီၤအဲၣ်လီၤကွံ, စီၤ G Candle, စီၤ Gracious Candle မူ အဝဲန့ၣ်မ့ၢ်ယဖိမုၣ်အဆံးကတၢၢ်, နီၢ်ခဲရၢၣ်မူ, သုကနၢ်ဟူဘၣ်အတၢ်သးဝံၣ်သ့ၣ်တဖၣ်, ဒီးအဝဲ ကိးဂၤဒဲးဘၣ်နီၤ, ကိးဂၤဒဲးန့ၣ် ယဖိမုၣ်ဖိခွါခဲလၢာ်မၤစၢၤယၤလၢတၢ်သးခုကစီၣ်တၢ်ဖံးတၢ်မၤ ဒ်ခိၣ်နၢ်လၢအဝဲကျိာ်ဒၣ်ဝဲအသိး အဝဲယမၤအီၤ ဆၢတဲာ်လၢယဖိခွါမ့ၢ် ယဖိမုၣ်အသဲးတီၢ်စီၤ ခဲဝဲတသ့ၣ်ညါဘၣ်ဘူးဝဲဒၣ်, အဝဲယဖိခွါ Philip မူ အဝဲမၤစၢၤယၤလၢဘၣ်ဃးဒီး RE တကပၤန့ၣ်လီၤ. အဝဲပမၤမံၤသရၣ်မုၣ်ဒိၣ် လုၢ်သီ, ပပကိးန့ၢ်ယၤလၢသရၣ်မုၣ်ဖီလဲ, ဒီးပပှၤပလီၢ်ဆ့ၣ်နီၤ ပမ့ၢ်ကိးဘၣ်လၢသရၣ်မုၣ်ဘျုးဒိၣ်ဖီတဘျီ ယတဲအဝဲ ပသရၣ်မုၣ်တဘျီ အဝဲသ့ၣ်ညါတဘျီဃီလီၤ. အိ သရၣ်မုၣ်ဖီလဲလိာ်ဧါ သ့ၣ်ညါတဘျီဃီ, အဝဲမ့ၢ်ပကိးသးဘံၣ်ပှၤနဲၣ် ပှၤနဲၣ်တၢ်ခိၣ်ကျၢၢ် လၢပအိၣ်ဒီးပပှၤနဲၣ်တၢ်ဝံၣ်လွံၢ်ဂၤအကျါန့ၣ် အဝဲမ့ၢ် Senior Pastor Director သရၣ်မုၣ်ဒိၣ်ဖီလဲန့ၣ်လီၤ. လၢပကီၢ်ပသ့ၣ်မၠါမၠါ အဝဲန့ၣ် ပသရၣ်မုၣ်အီခ့ အိၣ်ဖဲကၠိလီၤ ပှၤသ့ၣ်တဖၣ်အံၤန့ၣ် မ် junior န့ၣ် တစဲးဖိလၢအသးအနံၣ်အလါန့ၣ် အဝဲသရၣ်မုၣ်အီခ့ အဝဲစ့ၢ်ကီးတပူၤလၢပှၤကီၢ်တီအူနၤ အဝဲအပုၢ်ဒ့ခွါနီၤ Marvelous အဝဲအပုၢ် Marvelous န့ၣ် န့ၢ်ဘၣ်လၢ ဖဲအံၤတီအူမဲာ်ဒၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. အဝဲန့ၣ် ပသရၣ်မုၣ်လၢၢ်ဝါဖီ အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်စ့ၢ်ကီး လၢကိးဆူၣ်တၢ်အိၣ်ဖှိၣ် တဘျီဃီန့ၣ် ကိးသးဘံၣ်မၤသး နီၢ်မၤသးကရၢစ့ၢ်ကီး မၤဝဲအဂ့ၤကတၢၢ်လီၤ. အဝဲအသကိးသၢဂၤန့ၣ် ယယုၢ်န့ၢ်မံၤလၢ three balloons မး လီၤလၢ ဘောလုံး ဖိသၢဘျၢၣ် မ့ၢ်ဟးတဘျီယပှၤတလံၣ်လၢၤဘၣ်အသးဝဲ တၢ်ဘျုးဒိၣ်မး. အဝဲန့ၣ်န့ၣ် ယဒဲး ယဖိဒဲးအပုၢ်ပိာ်မုၣ်ဖိ မၤလိတၢ်လီၤ. ဟဲကိးလၢကကွၢ်စၢၤဖိသၣ် တၢ်ဘျုး အဝဲမ့ၢ်စ့ၢ်ကီးပတၢ်သးခုကစီၣ်ဖိ 11 ဂၤန့ၣ်န့ၣ် မ့ၢ်ယဖိခွါသရၣ် Louis မူလီၤ. လဲၤတဘျီ လဲၤလၢယိၤကီၢ်တဘျီ ပှၤလၢယိၤကီၢ်ဖုထံၣ်အီၤတဘျီ အၢနၤဧၢ န့ၣ်စီၤယိၤဘး စီၤယိၤဘး ကမၤတံာ်ဒၣ်ဝဲယၤဟဲအံၤဒၣ် အဝဲကစၢ်ယွၤသူအီၤလၢယတၢ်သးဝံၣ်ဖိလၢကမၤတံာ်ဒၣ်ဝဲယၤ ဒီးအဝဲခဲန့ၣ် မၤစၢၤယၤဒ်ပှၤနဲၣ်တၢ်တဃဲၤတဂၤအသိးလီၤ. အဝဲန့ၣ်န့ၣ်မ့ၢ် ပကိးလၢသရၣ်ကမဲအီၤ, အဝဲန့ၣ်ပှၤအ့ၣ်အ့ၣ်ဆ့ဆ့ခုၣ်ခုၣ်မုာ်မုာ်, သုကွၢ် like ကစီဒီဘၣ်, အဝဲအသရၣ်မုၣ်အိၣ်လၢယလီၢ်ခံ, စးထီၣ်လၢပာ်တၢ်အဲၣ်တီန့ၣ်အိၣ်ဒၣ်ယဲၢ်ဝဲဝဲလီၤ. ယတဲအီၤဒ် ခွါဧၢ, ဘၣ်နကတူၢ်ယံာ်ဘၣ်, တၢ်တလံၣ်လီၤတၢ် နသးဟးလီၤ. ဘၣ်ဆၣ်သနာ်က့ဒီး တဘျုးနံၤနီၤ ထီၣ်ပှၤဝဲတဘျုးနံၤ ကစၢ်ယွၤဆိၣ်ဂ့ၤအီၤ လၢကတၢၢ်န့ၣ်န့ၣ် လၢန့ၣ်န့ၣ်မ့ၢ် ပသရၣ်ဖနါဒိၣ်, အဝဲဟဲလီၤစၢၤစ့ၢ်ကီးလၢလ့ဝံအဒူၣ်ဖိထၢဖိ လၢပသရၣ်ဒိၣ်လွံၢ်စ့ပှၤလၢတသ့ၣ်ညါတအိၣ်ဘၣ် လၢပကီၢ်ပသ့ၣ်မၠါမၠါ လၢခိၣ်နၢ်တဂၤ, ဒီးအဝဲစ့ၢ်ကီးမၤစၢၤပှၤလၢတၢ်လဲၤတၢ်က့ၤ လၢမူဒါခိၣ်လၢပလူၤပျဲၢ်တၢ်သးခုကစီၣ်, ဒီးဖဲပလဲၤတပူၤလၢ်လၢ် လၢညါခါယသိလ့ၣ်အိၣ်, ဒီးလၢခံယဆါယသိလ့ၣ် ဒီးမၤဘူၣ်ခဲလၢာ်လၢ Jubilee တဘျီဒီး အဝဲဘၣ်ကဲလီၤယသိလ့ၣ်, ဖဲယသိလ့ၣ်အိၣ်ဆူခိၣ်ညါယဟဲနီၤ, ယမ့ၢ်ယပှ့ၤအီၤမ့ၢ်တန့ၢ်စ့ၢ် ယဒိးဘၣ်သိလ့ၣ်, တၢ်ဘျုးဒိၣ်မးမး. ကဲ, ပမုၢ်ဂၢ်ဖါတံၢ်လၢဝ့ၢ်တကူၣ်သ့ၣ်တဖၣ်စ့ၢ်ကီး ပကွဲမုာ်လၢတၢ်ဖီခိၣ် ဒီးမတၤအဂၤအိၣ်ဒ်လဲၣ်, မ့ၢ်ပတံၤသရၣ်နံၤမူဒုးအဝဲဒၣ်ပသ့ၣ်ညါအါတက့ၢ် ပသးဝံၣ်ဘၣ်တၢ်သးဝံၣ်သ့ၣ်တဖၣ် ကဲ, တံၤဒီးအဖိ ခီဖျိအဝဲဟဲအဖိခွါတပာ် အဘျီဟဲကၠီၣ်ညၣ်ဃုာ်အဖိခွါတဘျီဃီ ပကွဲမုာ်စ့ၢ်ကီးအဖိခွါဖိ. ကဲ, ကတုၤ, အဝဲသ့ၣ်ဟဲလၢဝ့ၢ်တကူၣ် မ့ၢ်ကဲပသ့ၣ်ညါအဝဲသ့ၣ်ဟးထီၣ်ဝဲဒၣ်ဒီး အဝဲသ့ၣ်မ့ၢ်ပှၤလၢအဟဲရ့လိာ်မုာ်လိာ်သးတပှၤထီဘိစ့ၢ်ကီးန့ၣ်လီၤ. အဃိန့ၣ် အဝဲသ့ၣ်မ့ၢ်အဲၣ်ဒိးမ့ၢ်ဆဲးဒီးမ့ၢ်ဆဲး, မၤကတဘျီဒီးအဝဲသ့ၣ် မ့ၢ်ဆဲးဝဲဒၣ်တဘျီလံ နာ်က့ပဆိကမိၣ်တူၢ်တဘၣ်ဘၣ်. အဃိန့ၣ် ပဟ့ၣ်တၢ်ဆၢကတီၢ်စ့ၢ်ကီးလၢအဝဲသ့ၣ် လၢကဟဲဒုးသ့ၣ်ညါစ့ၢ်ကီးပှၤန့ၣ်လီၤ. ယဲယမံၤမ့ၢ်စီၤဒီ, ယအိၣ်ဒၣ်လၢသာယာဝတီ, ဝ့ၢ်သာယာဝတီဖိလီၤ. တၢ်အိၣ်ဖှိၣ်ဖိလၢဝ့ၢ်သာယာဝတီလီၤ. အဝဲအံၤန့ၣ်မ့ၢ်ဒၣ်ယသးဘိဖိ နီၢ်ထူမုၢ်ဖီ, အဝဲအံၤအိၣ်လၢဆၣ်တဆါ လၢလဲၤပရၣ်ကဝီၤလီၤ. တၢ်အံၤန့ၣ်ယဖိခွါ ဒိၣ်တၢ်ဂ့ၤလီၤဒ်သိးယၤလီၤ. အဝဲအမံၤမ့ၢ်စီၤအဲၣ်ဘျုးလၢပှဲၤ, အခဲ တိထီၣ်ကၠိဝံၤမၤတၢ်မၤလံ. ဒီးဆူညါကမၤလိတၢ်အဂီၢ်န့ၣ် လိၣ်ဘၣ်တၢ်ထုကဖၣ်လီၤ. ယဲန့ၣ် ယမံၤမ့ၢ်နီၢ်အံဆါ, ယမ့ၢ်ပှၤကီၢ်ပသံၣ်မၠးမၠးဖိ လ့ဝကၠံတၢ်အိၣ်ဖှိၣ်တဂၤစ့ၢ်ကီးန့ၣ်လီၤ. ဆိန့ၣ် သးခုစံးဘျုးဒိၣ်ဘၣ် ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတကးဒံးဘၣ်စံးဘျုးဘၣ်သရၣ်ဒိၣ် လၢ ဟ့ၣ်ယၤတၢ်ခွဲးတၢ်ယာ် ဒ်သိးကဒုးသ့ၣ်ညါယဂ့ၢ်ယကျိၤ, ယၤန့ၣ် ခဲအံၤန့ၣ် ခဲအံၤတဘျီန့ၣ် ယဟဲတုၤခံဘျီတဘျီအံၤ, လၢအခီၣ်ထံးတဘျီ ယဟဲတုၤလၢသရၣ်ဒိၣ် နံၣ်အိၣ်ဖျိၣ်စဲက့ မုၢ်နံၤဘၣ်, ခဲအံၤတဘျီန့ၣ် ပဝဲဆီၣ်တံၢ်သီ တၢ်အိၣ်ဖှိၣ် ပှဲၤထီၣ် 24 ဂီၤတဂီၤ, တၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါ ဖးဒိၣ်ဖးဒိၣ်အဃိ စံးဘျုးယွၤဘိၣ်ဘၣ်န့ၣ်လီၤ. ယဲယမံၤမ့ၢ်စီၤတူလ့, ပှၤတက့ၢ်ပှၤကးလၢတူလ့လီၤ. အနီၢ်ကီၢ်န့ၣ် လၢမၤပိာ်န့ၣ်ညီန့ၣ် ထူကပီၤ, တၢ်ဂ့ၢ်တၢ်ကျိၤန့ၣ်အိၣ်လီၤ, ယအဲၣ်ဒိးဃဲၤတစဲးဘၣ်, န့ၣ်သီဘၣ်. အဝဲန့ၣ် တၢ်လၢယအိၣ်ကၠိအခါန့ၣ် ယအိၣ်လၢ ဖၠၣ်ပိၢ် အတၢ်ကး 3, အဝဲန့ၣ်ဒီး တနံၤန့ၣ် ယသကိးစှၤဟဲသုကွၢ်ယၤ, ယသကိးန့ၣ် ပှၤအပိာ်မုၣ်လီၤ. ဟဲသုကွၢ်ယၤ, ဟဲသုကွၢ်ယၤန့ၣ် ယတအိၣ်လၢဟံၣ်ဧိၤ, အနံၤန့ၣ် ယဟဲထီၣ်ဆူဝ့ၢ်တကူၣ်, ဝ့ၢ်တကူၣ်ဒီးထံၣ်ယဝဲၢ်, ယဝဲၢ်ဒီး ထူကပီၤရှိလားတဲ့, ထူကပီၤမရှိဘူးတဲ့, ဟုတ်လို့လားတဲ့, ထူကပီၤ, ထူကပီၤသေပြီတဲ့, ဟာ, ဟုတ်လို့လား, ဟိုနေ့ကပဲသူနဲ့တွေ့တယ်, ထူကပီၤမရှိဘူး, ထူကပီၤသေပြီ, ယဝဲၢ်အလီၢ်လံအီၤန့ၣ် န့ၣ်ဒီး အဝဲလၢခံမးသ့ၣ်နီၣ်သး တူလ့အီၤ, ဟာ, တူလ့ရှိတယ်တဲ့, တူလ့ကရန်ကုန်တက်သွားတယ်, ဒ်န့ၣ်ဒီးအါတက့ၢ် ပှၤကိးဂၤလၢတူလ့လီၤ. မ့ၢ်ယၤန့ၣ် ယမ့ၢ် ပှၤကညီဘျၢထံ ခရံာ်တၢ်အိၣ်ဖှိၣ် ဖၠၣ်ပိၢ်တၢ်အိၣ်ဖှိၣ်ဖိတဂၤန့ၣ်လီၤ. တၢ်ဘျုး. သုတၢ်တူၢ်ဘၣ်စံးလၢဒ်န့ၣ်, ပတၢ်အဂၤအိၣ်ဒ်လဲၣ်, မ့ၢ်ထဲပတကိးလၢၤလၢခိၣ်ထူကပီၤလၢၤဘၣ်, အဂ့ၢ်ဒ်လဲၣ် ခိၣ်ထူကပီၤသံလံအဃိန့ၣ် ပကကိးလၢခိၣ်ထူလ့လီၤ. ပတၢ်အဂၤအိၣ်ဒ်လဲၣ်, လၢပသံၣ်ဟဲအိၣ်ဒံးဧါ, တမုၢ်တပျီၤသ့ၣ်တဖၣ်လၢဟဲပိာ်သရၣ်သမါမုၣ်သ့ၣ်တဖၣ် ဆံးမ့ၢ်အိၣ်ဒီး ကွဲမုာ်ဘၣ် အိၣ်ဒံးဧါတမုၢ်တပျီၤ, သုသးကွၢ်လၢသုခိၣ်သုဃၢၤ သုသ့ၣ်ညါလီၤ သုသးကွၢ်ဒဲးဧါ, မ့ၢ်တသ့ၣ်ညါ မ့ၢ်ဒီးဝံသးစူၤ ဆှၢထီၣ်ဘၣ်လၢခဲ ပကဒုးသ့ၣ်ညါလီၤပသး အဂ့ၢ်ဒ်လဲၣ် ပထံၣ်လီၤပသး, အက့ၤပှၤတနီၤနီၤဟဲမ့ၢ်ဆၢသး အဆွေမျိုးလၢ နိုင်ငံခြား အိၣ်, အဃိန့ၣ်သ့ၣ်ညါထွဲစ့ၢ်ကီးအိၣ်, ကဲ တၢ်ဘှံးတၢ်ဘှီၣ်ထဲဒ်ဆိကတမ့ၢ်ကအိၣ်လၢအဃိသတး ကဲပဝဲလၢအမ့ၢ်ဒၣ် ပျဲၢ်ဘီၣ်သ့ၣ်တဖၣ် ပဝံသးစူၤဂဲၤဆၢထၢၣ်, ဒီးပကသးယအဲၣ်နၤလၢကစၢ်ခရံာ်တၢ်အဲၣ် တၢ်တဘျီဒုးပကသးဝံၣ် ဒီး ပာ်သကိးပမဲာ်ဆၢဆၢဖိလီၤ. ခံဘျီတဘျီဒုးလၢခရံာ်တၢ်အိၣ်ဖှိၣ်ခၢၣ်စးန့ၣ် ပသရၣ်သရၣ်မုၣ်ဒီးပခိၣ်ပနၢ်လၢအိၣ်လၢပျဲၢ်စီခိၣ်သ့ၣ်တဖၣ်ခဲလၢာ် ဆိကမိၣ်ခိၣ်ခဲလၢာ်န့ၣ် ယအဲၣ်ဒိးပတံၤသရၣ်ဟ့ၣ်သး ပကဟံးစုကွၢ်မဲာ်စ့ၢ်ကီး အဝဲသ့ၣ်လၢခရံာ်တၢ်အိၣ်ဖှိၣ်ခၢၣ်စးဒ်အမ့ၢ်ဒၣ် ခရံာ်တၢ်အိၣ်ဖှိၣ်တၢ်မၤသကိးတၢ်န့ၣ်လီၤ. ကဲယအဲၣ်နၤလၢကစၢ်ခရံာ်တၢ်အဲၣ် ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနကူၣ် ယလၤကပီၤဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. ပကဟံးစုကွၢ်မဲာ်လိာ်ပသးကဒဲကဒဲ ပဆ့ၣ်နီၤသကိးဒီး စံးဘျုးဘၣ်ပခိၣ်ပနၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတနံၤအံၤဟဲဒီးပာ်ဖျါထီၣ်သးန့ၣ်လီၤ. ပကဟ့ၣ်က့ၤတၢ်ဆၢကတီၢ် လၢပပှၤပၢၤလီၢ်ဆ့ၣ်နီၤစုပူၤန့ၣ်လီၤ. တၢ်ဘျုးဒိၣ်မး ခဲပလဲၤဆူညါပတီၢ်လၢဖိသၣ်သနၢၣ်န့ၣ်လီၤ. ဒီးအဃိဒီး ပှၤလၢကတဲန့ၢ်ဘၣ်တၢ်တဲပူန့ၣ် မ့ၢ်ဝဲဒၣ် နီၢ်တၢ်မုၢ်လၢ်အမူ ပှၤလၢကရူၢ်လံာ်စီဆှံန့ၣ် နီၢ်သးမုၢ်ဝါ, နီၢ်ဆၢသးမူထူ, နီၢ်အ့ဘ့ၣ်န့စၢ်, စီၤသးသွံထူ, ဒီးစီၤအိၣ်ဘ့အ့ဒိၣ်န့ၣ်လီၤ. မ့ၢ်ဝံၤဒီး ပအိၣ်ဒီးအဖိသၣ်သ့ၣ်တဖၣ်ကပာ်ဖှိၣ်ထီၣ်လၢတၢ်သးဝံၣ်, မ့ၢ်ဝံၤဒီးဖိသၣ်သ့ၣ်တဖၣ်အံၤ ဒီးပှၤကဆှၢဆှၢက့ၤလၢတၢ်ထုကဖၣ်မ့ၢ်သရၣ်မုၣ်မၤက့န့ၣ်လီၤ. နံၤလၢအဂ့ၤကိးဂၤဒဲး, ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ပှၤဃ့သွဲစီၤစၢ်ဃဲန့ၣ်လီၤ. တၢ်စံးဝဲဒၣ်တဘျီ, ပှၤအိၣ်ဝဲတဂၤ, အမံၤမ့ၢ်စီၤစၢ်ဃဲန့ၣ်လီၤ. အဝဲန့ၣ်အနီၢ်န့ၣ် ဖှူဖှူဖိလီၤ. အဝဲမ့ၢ်ပှၤထူးပှၤတီၤတဂၤဒီး မ့ၢ်စ့ၢ်ကီး ပှၤဃ့သွဲလၢဟးအီၣ်ကပျံၤကပျီၤ ပှၤအတိၢ်အစ့န့ၣ်လီၤ. ပှၤတနံၤန့ၣ် နၢ်ဟူဝဲဒၣ်လၢ ကစၢ်ခရံာ်ကဟဲလၢအဝ့ၢ်အပူၤတဘျီ လဲၤဃ့ၢ်လွံၢ်ထံ လဲၤကူလီၤကၤလီၤအီၤဒ်သိး တဘျီလဲၤဃ့ၢ်ဆူ ပှၤအကဆူးတထံၣ်ဖျါဝဲကစၢ်ခရံာ်တဘျီ လဲၤဃ့ၢ်ထီၣ်ဆူသိဝံၣ်ဒဲအထူၣ်ဖီခိၣ်န့ၣ်လီၤ. ဖဲန့ၣ် စီၤစၢ်ဃဲန့ၣ် ကွၢ်လီၤဝဲဒၣ်ကစၢ်ခရံာ်တဘျီ, တဘျီကစၢ်ခရံာ်ထံၣ်အီၤတဘျီ ကစၢ်ခရံာ်တဲဝဲဒၣ်, ကစၢ်ခရံာ်တဲဝဲဒၣ်, ခဲမုၢ်ဟါန့ၣ် ယခ့အီၤမ့ၢ်လၢလၢဟံၣ်အပူၤန့ၣ်လီၤ. ခဲမုၢ်ဆါတုၤတဘျီ ကစၢ်ခရံာ်ဟဲအီၤမ့ၢ်လၢအဟံၣ်အပူၤတဘျီ, စီၤစၢ်ဃဲတဲဝဲဒၣ်, ယမ့ၢ်ဟးအီၣ်ကပျံၤကပျၢ်ပှၤအတိၢ်, ယမ့ၢ်ဟးအီၣ်ကပျံၤကပျၢ်ပှၤဖှီၣ်ဖိယာ်ဖိအတိၢ်အစ့န့ၣ် ယကဟ့ၣ်က့ၤအီၤခံစး, ယမ့ၢ်ဟးအီၣ်ကပျံၤကပျၢ်ပှၤအတိၢ်အစ့န့ၣ် ယကဟ့ၣ်က့ၤအီၤလွံၢ်စး. တဘျီကစၢ်ခရံာ်တဲဝဲ, နတူၢ်လိာ်ကစၢ်ခရံာ်လၢလၢဟံၣ်အဃိ တနံၤအံၤတၢ်အိၣ်က့ၤခီၣ်က့ၤတုၤလၢလၢဟံၣ်. လူၤကၣ်အဆၢဒိၣ် 19 အဆၢဖိ 10 စံးဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးအကဟူးန့ၢ်, ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. တၢ်ဘျုး. ဝံယၡါယၤ အဆၢဒိၣ် 20 အဆၢဖိ 31, မ့မ့ၢ်ပှၤလၢအမ့ၢ်အတၢ်လၢယၤန့ၣ် အဂံၢ်အဘါကဆူၣ်ထီၣ်လီၤ. ယအိၣ်ဒီးဒ်စ့ဒ်လ့ၣ်အကျိာ်အသိး ဂ့ၢ်ဝီဒီးတၢ်သဘၣ် ဒီးကလဲာ်ဒၣ်ဒီးတလီၤပှံၤလီၤတီၤဘၣ်လီၤ. တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါခီၣ်ထံးလီၤ. တၢ်ကူၣ်တ့တၢ်သးသိၣ်လိန့ၢ်ပှၤအဘိဘၣ်ကဲဘၣ်လီၤ. သိသိယိၤ ဆၢ 1 ဆၢဖိ အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်တၢ်နီတမံၤဘၣ်. လူၤကၣ် အဆၢဒိၣ် 1 အဆၢဖိ 17. ဒီးယွၤစံးဘၣ်စီၤပံလး, လဲၤဒီးအီၤတဂ့ၤ, စိာ်အၢပှၤဂီၢ်မုၢ်န့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. လွံၢ်မိၤၡ့ အဆၢဒိၣ် 22 အဆၢဖိ 12. လၢမူခိၣ်, အိၣ်လၢမူခိၣ် ပသးစီဆှံယွၤကစၢ်ဧၢ, စံးဘျုးစံးဖှိၣ်ပှၤကစၢ်ဒိၣ်မးလၢနဆိၣ်ဂ့ၤပှၤလၢပတၢ်အိၣ်မူတၢ်လဲၤခီဖျိ, ဒီးဒ်န့ၣ်အသိးဘူးကတၢၢ်န့ၣ်လီၤ. ပချုးန့ၢ်ပဝဲသ့ၣ်တဖၣ်လၢ ကစၢ်မုၢ်နံၤခီၣ်ထံးစီဆှံတနံၤ လၢပကဘူၣ်သကိးဘါသကိးတၢ်, ဒီးဒ်အမ့ၢ်ဝဲဒၣ် ပတၢ်အိၣ်ဖှိၣ်အမုၢ်နံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် လၢတၢ်ရဲၣ်တၢ်ကျဲၤ တၢ်ဟ့ၣ်ထီၣ်တခါဘၣ်တခါအပူၤန့ၣ် ပအိၣ်ဒီးပဖိသ့ၣ်တဖၣ် အိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးဒ်န့ၣ်အသိး အိၣ်ဒီးတၢ်သံချံ တၢ်ဒ့တၢ်အူ, ဒီးတၢ်တဲတၢ်တဲမ့ၢ်ဂ့ၤ, ဒီးတၢ်ရူးကစၢ်ကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. စံးဘျုးဘၣ်ကစၢ် လၢကစၢ်ဟ့ၣ်ပှၤတၢ်ခွဲးတၢ်ယာ်, ဒီးပဖိသ့ၣ်တဖၣ်န့ၣ် ဒ်တၢ်လၢ်အိၣ်ဒီးအသိး အဝဲသ့ၣ်ဟ့ၣ်ထီၣ်ဘၣ်ဝဲကစၢ်, မၤလၤမၤကပီၤဘၣ်ကစၢ်, အဃိဒီးပစံးဘျုးစံးဖှိၣ်ဘၣ်ကစၢ်ဒိၣ်မး, ဒီးပဆၢဂ့ၤဆၢဝါဘၣ် ပဖိသ့ၣ်တဖၣ် ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကစၢ်ကဒီသဒၢဘၣ်အီၤလၢတၢ်ဆူးအၢဆါသီကလုာ်ကလုာ်မျိုးမျိုး, ဒီးကမ့ၢ်ဖိသ့ၣ်တဖၣ်လၢ နၢ်လိၤသးဆး ဒိကနၣ်မိၢ်ပၢ်သရၣ်သမါအကလုၢ် လၢတၢ်အိၣ်မူအပူၤ, ဒီးဒ်န့ၣ်အသိး အဝဲသ့ၣ်တဖၣ်အိၣ်ဒီးနီၢ်ခိ တၢ်မၤလိမၤဒိးသ့ၣ်တဖၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် ကကျဲးစၢးဝဲဒၣ် ဒီးကမ့ၢ်ဖိကူၣ်ဘၣ်ကူၣ်သ့လၢနီၢ်ခိနီၢ်သးခံမုၢ်ခံကထၢလၢာ် မ့ၢ်ပတၢ်ဆၢဂ့ၤဆၢဝါ, ဒီးကမ့ၢ်ဖိကူၣ်ဘၣ်ကူၣ်သ့ဖိလုၢ်ဒိၣ်ပှ့ၤဒိၣ်လၢ မိၢ်ပၢ်အဂီၢ်တကးဘၣ်ကစၢ်အလၤကပီၤအဂီၢ်, ဒီးဒ်န့ၣ်အသိး ပှၤလၢပၢဆှၢဖိသ့ၣ်တဖၣ်န့ၣ် မ့ၢ်ဝဲဒၣ်မိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဘၣ်အဝဲသ့ၣ်တဂၤဘၣ်တဂၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ, ဒီးဒ်န့ၣ်အသိး ကသ့ပၢဆှၢဖိသ့ၣ်တဖၣ်လၢ ထူကျဲယွၤကျဲ ကသ့ဂီၤဆိၣ်ဂ့ၤသးကညီၤဘၣ်အီၤ ဒုးကူၣ်သ့ဖးဘၣ်အီၤ, ဒီးဒ်န့ၣ်အသိးပအိၣ်ဒီး သရၣ်သရၣ်မုၣ်သ့ၣ်တဖၣ်လၢ ဟံးစုနဲၣ်ကျဲ ဒီးဒုးဒိၣ်ထီၣ်ဖိသ့ၣ်တဖၣ်လၢနီၢ်သးတကပၤစ့ၢ်ကီးန့ၣ်လီၤ. ဒုးကူၣ်သ့ဖးဘၣ်ပှၤ ဒုးနၢ်ပၢၢ်ပှၤ ဒီးကမ့ၢ်တၢ်ဟဲသးခီဖျိကစၢ် ကသ့ဂီၤဆိၣ်ဂ့ၤသးကညီၤဘၣ် ပဝဲသ့ၣ်တဖၣ်, ဒီးဒ်န့ၣ်အသိး ဖိသ့ၣ်တဖၣ်အတၢ်လိၣ်တၢ်အိၣ်မူဆူမဲာ်ညါခီစ့ၢ်ကီး ပာ်အလီၢ်လၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ လဲၤဃုာ်တၢ်ဒီးပှၤ, ဒီးဒ်န့ၣ်အသိး ပတၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ် ပာ်အလီၢ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပှၤကပာ်အံၤပတၢ်ဂံၢ်စၢ်ဘါစၢ်ခဲလၢာ် ပဃ့ဒီး ဒိးသန့ၤအီၤထဲလၢနဖိခွါယ့ၣ်ၡူးခရံာ်အမံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်သရၣ်မုၣ်ဒီးဖိမုၣ်ဖိခွါဆံးဖိသ့ၣ်တဖၣ် ဟ့ၣ်ဒီးတၢ်သးဝံၣ်လၢအမုာ်, ဒီးပသရၣ်မုၣ်မၤကဲလၢစၢၤစၢၤဖိသၣ်လၢတၢ်ထုကဖၣ်တဖၣ်န့ၣ်လီၤ. ဒီးခဲအံၤပလဲၤဆူအမဲာ်ညါတၢ်လၢတၢ်ထၢဖှိၣ်န့ၣ်လီၤ. ဒီးတၢ်ထၢဖှိၣ်ခါန့ၣ်အိၣ်စ့ၢ်ကီးဒီးတၢ်အိၣ်ဖှိၣ်အခွါယၢၤ, တချုးလၢပလဲၤတၢ်ထၢဖှိၣ်ဒီး ပှၤကလူၤထီၣ်ဆူန့ၢ်ဝဲတၢ်မၤဘူၣ်လၢသရၣ်မုၣ်မးလၢာ်န့ၣ်လီၤ. ပလူၤထီၣ်က့ၤပတၢ်မၤဘူၣ်, ပပၢ်သးဘိစီဆှံယွၤမူခိၣ်, ပသးပူၤပှဲၤဒီးတၢ်စံးဘျုးက့ၤနၤလီၤ. တနံၤအံၤဒ်မ့ၢ်နမုၢ်စီဆှံတနံၤအသိးန့ၣ် ပဒိးန့ၢ်ပတၢ်ခွဲးတၢ်ယာ်လၢပကဟဲဘူၣ်ထီၣ်ဘါထီၣ်ဘၣ်နၤလၢသရိာ်စိမိၤန့ၣ်လီၤ. ဒီးလၢပတၢ်ဟဲတဘျီညါအံၤစ့ၢ်ကီး ပဟဲစိာ်စ့ၢ်ကီးပတၢ်မၤဘူၣ်ဖိသ့ၣ်တဖၣ်လီၤ. ဝံသးစူၤတူၢ်လိာ်မၤကဆှီဘၣ်အီၤ, သိၣ်လိဘၣ်ပှၤလၢကစူးကါတၢ်တဖၣ် ကစူးကါဒ်တၢ်တဘၣ်ကစးသး, ဒ်န့ၣ်အသိး ဆိၣ်ဂ့ၤက့ၤပဝဲလၢဟ့ၣ်တၢ်သ့ၣ်တဖၣ် ပသုတသးမံထဲပတၢ်ဟ့ၣ်တဂ့ၤ, မ့မ့ၢ်တခီပကသ့အဲၣ်ဟ့ၣ်အါထီၣ်ပသးပနီၢ်ခိ ပတၢ်ဆၢကတီၢ်တၢ်လၢ်လၢကစၢ်ယွၤအဂီၢ်ကသ့, သးကညီၤမၤစၢၤဘၣ်န့ၣ်တက့ၢ်ခဲလၢာ် ထဲနဖိခွါခရံာ်မံၤဃိ ပဃ့ဒီးစံးဘျုးနၤဒီးပလုၢ်ထီၣ်က့ၤပတၢ်မၤဘူၣ်လီၤ. ပၢ်အိၣ်မူခိၣ်, အၤမ့ၣ်. ပစံးဘျုးအက့ၤစ့ၢ်ကီး ပသရၣ်မုၣ်မၤလၢာ်လၢ လုၢ်ထီၣ်နဘီတၢ်မၤဘူၣ်, ဒီးပတၢ်အိၣ်ဖှိၣ်အခွါယဲၢ်သကိးဂၤဒဲးလီၤ. ဒီးခဲအံၤပကလဲၤဆူတၢ်ထုကဖၣ်အဆၢကတီၢ်, ဒီးတချုးလၢပလဲၤလၢတၢ်ထုကဖၣ်အဆၢကတီၢ်ခီန့ၣ် ပအိၣ်ဒီးတၢ်သးဝံၣ် တၢ်ထုကဖၣ်တၢ်သးဝံၣ်တဆၢ, မ့ၢ်ဝံၤဒီးသရၣ်မုၣ်ဒိၣ် ဘျုးသီကဆှၢဘၣ်တၢ်ထုကဖၣ်လၢပှဲၤစ့ၢ်ကီးန့ၣ်လီၤ. ပသးကွၢ်လၢ်ယွၤအကျဲလီၤ. အဝဲဒၣ်မ့ၢ်တၢ်မၤစၢၤပှၤ, ဒီးပကတီၤတဘ့ၣ်လီၤ. အဂ့ၢ်ဒ်အံၤ, ပသးခုလၢအပူၤလီၤ. အဂ့ၢ်ဒ်အံၤ, ပသန့ၤပသးလၢအမံၤစီဆှံအပူၤလီၤ. ယွၤဧၢ, ဒ်ပမုၢ်လၢ်တၢ်လၢနၤအသိးန့ၣ်, မ်နဘျုးနဖှိၣ်ဘၣ်ပှၤတက့ၢ်. လၢပှဲၤဝဲဒီးတၢ်အဲၣ်တၢ်သးကညီၤ, မူဝဲလီၤထူလီၤယိာ်သ့တၢ်ခဲလၢာ်, ပၢ်ယွၤအိၣ်လၢမူခိၣ်ဧၢ, ပစံးဘျုးဘၣ်နၤလၢပသးဒီဖျၢၣ်ညါလီၤ. နဆိၣ်ဂ့ၤပှၤ, နအဲၣ်ပှၤ, နဆှၢပှၤ လၢပတၢ်အိၣ်မူအိၣ်ဂဲၤအပူၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢတကတီၢ်နၣ်ရံၣ်အံၤန့ၣ် ပပာ်ဖှိၣ်ထီၣ်ဘၣ်ပသးလၢသရိာ်အပူၤ, ဒီးပအိၣ်ဒီးတၢ်စံးဘျုးအတၢ်ဘူၣ်တၢ်ဘါ, ဒီးပအိၣ်စ့ၢ်ကီးဒီး 24 နံၣ် ဆီတံၢ်သီခရံာ်တၢ်အိၣ်ဖှိၣ်အမုၢ်နံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆှၢတ့ၢ်တၢ်အိၣ်ဖှိၣ်တဖုအံၤ လၢ 24 နံၣ်အတီၢ်ပူၤန့ၣ် တၢ်လဲၤခီဖျိအါမးသနာ်က့ဒီးန့ၣ် ကစၢ်ယွၤအဘျုးန့ၣ် ဘၣ်အဝဲသ့ၣ်တဖၣ်အဃိဒီးန့ၣ် တကတီၢ်နၣ်ရံၣ်အံၤန့ၣ် စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးန့ၣ်လီၤ. ပၢ်ယွၤဧၢ, ပစံးဘျုးနၤဒိၣ်မး လၢနမၤတၢ်အဒိၣ် လၢတၢ်အိၣ်ဖှိၣ်တဖုအဂီၢ်အဃိစ့ၢ်ကီးန့ၣ်လီၤ. ပစံးဘျုးနၤဒိၣ်မးလၢနဟ့ၣ်ပဝဲယွၤအပှၤဂီၢ်မုၢ် ပဟဲလၢလီၢ်ယံၤလီၢ်ဘူးလီၤ. ဘၣ်ဆၣ်ဒီးနဟ့ၣ်ဒံးပှၤတၢ်ဆၢကတီၢ်, တၢ်အိၣ်ဆူၣ်အိၣ်ချ့, တၢ်မူအသါ လၢပကဟဲဒီးရ့လိာ်မုာ်လိာ်ဘၣ်ပသး, ဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ လၢယွၤအတၢ်လုၢ်ဟံၣ်တဖျၢၣ်အံၤအပူၤအဃိသတးဒီးန့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ ဖဲလၢပဘူၣ်ထီၣ်ဘါထီၣ်ယွၤအဆၢကတီၢ်န့ၣ် ပအိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်သ့ၣ်တဖၣ်, ပအိၣ်ဒီးတၢ်တဲဖိသ့ၣ်တဖၣ်, ပအိၣ်စ့ၢ်ကီးဒီးတၢ်ထုကဖၣ်တမံၤစဲတမံၤစဲသ့ၣ်တဖၣ်စ့ၢ်ကီးန့ၣ် ယွၤဆိၣ်ဂ့ၤတ့ၢ်လံအဃိဒီးန့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤအဒိၣ်ကတၢၢ် လၢနဟ့ၣ်လီၤပှၤပခိၣ်သးဘိယ့ၣ်ၡူးခရံာ် လၢအအုၣ်က့ၤခီၣ်က့ၤပှၤလၢတၢ်သံ, ဒီးပဒိးန့ၢ်ဘၣ်ဖိလီၤ. ဒီးပအိၣ်ဒီးတၢ်ခွဲးတၢ်ယာ်တၢ်သဘျ့လၢ ပကကိးထီၣ်ဘၣ်နၤလၢအဘၣ်ပၢ်ဧၢတကးဘၣ်, တၢ်လၢပလိၣ်သ့ၣ်တဖၣ်န့ၣ် ပဘိးဘၣ်သ့ၣ်ညါဘၣ်ဆူနအိၣ်အဃိဒီးန့ၣ် တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤအစိၤစိၤအဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, အဆိကတၢၢ်န့ၣ် ဝံသးစူၤဒီးပျၢ်လၢ်ကွံာ် ယတၢ်သရူးကမၣ် တၢ်ဂံၢ်စၢ်ဘါစၢ် တၢ်ဒဲးတူၢ်ဒဲးဘးသ့ၣ်တဖၣ်, ဒီးဝံသးစူၤဒီးတူၢ်လိာ် ဒီးဒိကနၣ်ဘၣ်ဒံးပတၢ်ထုကဖၣ်အသီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အဆိကတၢၢ်န့ၣ် ပသးအိၣ်ဃ့တၢ်လၢတၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. ဒ်တၢ်စံၣ်စိၤတဲစိၤအထါဖိပာ်ဖျါထီၣ်ဝဲဒၣ်အသိးန့ၣ် ပအိၣ်ဒီးခိၣ်နၢ်တစိၤဘၣ်တစိၤ တစိၤဘၣ်တစိၤ, ဒီးဆၢကတီၢ်ခဲအံၤန့ၣ် ပတုၤဃီၤလၢပသရၣ်ဒိၣ်အဲၣ်လီၤလးအဆၢကတီၢ်, ဒီးအဝဲဒၣ်လၢတၢ်တီခိၣ်ရိၣ်မဲဝဲဒၣ် တၢ်အိၣ်ဖှိၣ်တဖုအံၤန့ၣ် ဒ်ပှၤကွၢ်သိတဂၤအသိးန့ၣ် ဟ့ၣ်လီၤတ့ၢ်လံအသးလီၤ. ဆှၢသိဆူအီၣ်ဆၣ်လီၢ်လၤဟ့န့ၣ် ပထံၣ်ပသ့ၣ်ညါဘၣ်လီၤ. မ့ၢ်ဖိခွါတဂၤလၢ ဘၣ်စီဆှံတ့ၢ်လံအသးလၢယွၤတၢ်မၤအပူၤအဃိဒီးန့ၣ် တၢ်ဘျုးဒိၣ်မးန့ၣ်လီၤ. ပမ့ၢ်ကွၢ်က့ၤ ယွၤအပှၤကွၢ်သိ အတၢ်ဖံးတၢ်မၤန့ၣ် အါဝဲဒၣ်လီၤ. ပၢ်ယွၤဧၢ, အိၣ်ဘှံးအိၣ်သါဒၣ်လဲာ်န့ၣ်တချုးဘၣ်. ဘၣ်ဆၣ်ဒီးကစၢ်ယွၤဧၢ, ဝံသးစူၤလဲၤတၢ်ဒီးအီၤ, နီၢ်ခိအဂံၢ်ဘါ, နီၢ်သးအဂံၢ်ဘါလၢအလိၣ်ဘၣ်ဝဲ လၢကမူဒီးမၤလၤကပီၤနၤအဂီၢ်န့ၣ် နဟ့ၣ်တ့ၢ်လံအီၤအသိးန့ၣ် ဟ့ၣ်ကဒီးအီၤ ကမူဘၣ်ဆူညါ လၢတၢ်ကဲဘျုးကဲဖှိၣ် ဒီးလၢနလၤကပီၤအဂီၢ် သးကညီၤဒီးမၤစၢၤတက့ၢ်. အဝဲဒၣ်အိၣ်ဒီးတၢ်ထံၣ်စိ လၢတၢ်အိၣ်ဖှိၣ်တဖုအံၤ ခါဆူညါစ့ၢ်ကီးန့ၣ်လီၤ. အဝဲဒၣ်အတၢ်ထံၣ်စိအတၢ်မံမီၢ်ခဲလၢာ်န့ၣ် ခီဖျိလၢယွၤအစိကမီၤ, ယွၤအတၢ်ဟ့ၣ်အီၤတၢ်ဘျုးတၢ်ဖှိၣ်အဃိဒီးန့ၣ် ကလၢထီၣ်ပှဲၤထီၣ်ဝဲသးကညီၤဒီးမၤစၢၤတက့ၢ်. ပဆၢဂ့ၤဆၢဝါသရၣ်မုၣ်စ့ၢ်ကီးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ အဝဲဒၣ်န့ၣ် ညိကွံာ်အသး ဟ့ၣ်လီၤတ့ၢ်လံအသးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်, ဒီးမ့ၢ်တ့ၢ်လံ မိၢ်လုၢ်ဒိၣ်ပှ့ၤဒိၣ်တဂၤ လၢတၢ်အိၣ်ဖှိၣ်အပူၤအဃိသတးဒီးတၢ်ဘျုးလီၤ. သးကညီၤဆိၣ်ဂ့ၤဘၣ် ပသရၣ်မုၣ်သးမံအနီၢ်ကစၢ်ဒၣ်ဝဲ, ကစၢ်ဧၢ, အံးက့ၤကွၢ်က့ၤအီၤ, ဒ်အဝဲဒၣ်မ့ၢ်ပှၤတဂၤလၢ မၤဃံမၤလၤတၢ်ဘူၣ်တၢ်ဘါ ခီဖျိလၢ အဝဲဒၣ်သိၣ်လိသီလိန့ၢ်ဝဲဒၣ် ဖိသၣ်သးစၢ်သ့ၣ်တဖၣ်တၢ်ဒ့တၢ်အူ, ဒီးမ့ၢ်တၢ်မၤလၤကပီၤကစၢ်ယွၤ ခီဖျိလၢတၢ်သံကျ့သ့ၣ်တဖၣ်အဃိဒီးန့ၣ် တၢ်ဘျုးလီၤ. ဒ်အမ့ၢ်မိၢ်တဂၤအသိးန့ၣ် အံးထွဲကွၢ်ထွဲစ့ၢ်ကီးတၢ်အိၣ်ဖှိၣ်ဖိသ့ၣ်တဖၣ် လၢအကျဲအကပူၤအါမံၤလီၤ. ဒီးပှၤလၢလိၣ်ဘၣ်တၢ်မၤစၢၤစ့ၢ်ကီးန့ၣ် အဝဲဒၣ်ကျဲးစၢးမၤဝဲအဂ့ၤကတၢၢ်အသိးန့ၣ် ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤအါထီၣ်အီၤ, ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးကညီၤဒီးမၤစၢၤတက့ၢ်. ပၢ်ယွၤဧၢ, အိၣ်ဒီးဖိမုၣ်ဖိခွါဖိသ့ၣ်တဖၣ် ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဖိမုၣ်ဖိမ့ၢ်ဖိမုၣ်ဖိတဂၤလၢ ပာ်စီဆှံအသးလၢနီၢ်ဆံးဆံးလံၤလံၤ, ဒီးအိၣ်ဒီးတၢ်လၢ်ဖိသ့ၣ်တဖၣ်, ဒီးမ့ၢ်တၢ်ဆိၣ်ဂ့ၤလီၤ. သးကညီၤဒုးဒိၣ်ထီၣ်အီၤ လၢနီၢ်ခိနီၢ်သး တၢ်ဘၣ်ယွၤအသးပှၤကညီအသး, ပစံးဘျုးနၤဒိၣ်မးလၢဖိခွါဖိ ပူၤကွံာ်ဒ်န့ၣ်ဘၣ်လဲၣ် ခီဖျိတၢ်ဆူးတၢ်ဆါဖးဒိၣ်ညါလီၤ. ဘၣ်ဆၣ်ဒီးကစၢ်သးဘိယွၤဆိၣ်ဂ့ၤအဃိဒီးန့ၣ် ကစၢ်သးဘိယွၤဒိကနၣ်ဘၣ်ဒ်တၢ်ထုကဖၣ်အယုၢ်သ့ၣ်တဖၣ်အဃိဒီးန့ၣ် ဖဲန့ၣ်ဖိခွါဖိအိၣ်ဆူၣ်အိၣ်ချ့ထီၣ်, ဒီးအဝဲဒၣ်လဲၤက့ၤဝဲဒၣ် ဒီးဃ့ၢ်လိာ်ကွဲဝဲဒၣ်န့ၢ်သ့ဝဲအံၤန့ၣ် မ့ၢ်ဒၣ်လၢကစၢ်ယွၤအဘျုးအဖှိၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. သးကညီၤဆိၣ်ဂ့ၤဖိခွါဖိ ကဒိးန့ၢ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သး, ကဒိၣ်ထီၣ်လၢတၢ်ကူၣ်သ့တၢ်ဘၣ်ယွၤသးပှၤကညီအသး, ဒီးဖိမုၣ်ဖိခွါဖိသ့ၣ်တဖၣ် ဒီးအတံၤသကိးဖိကိးဂၤဒဲး ပဆၢဂ့ၤဆၢဝါလၢ ကဒိၣ်ထီၣ်ဒီးမုၢ်တနံၤန့ၣ် ကကဲထီၣ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်, ပှၤလၢစိာ်ကဖီထီၣ်ယွၤအလၤကပီၤ, ပှၤလၢကဲထီၣ်ဝဲဒၣ်ပှၤဖျိးစိလၢတၢ်ဂ့ၤတကပၤကသ့ကန့ၢ်အဂီၢ်န့ၣ် သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်ပူၤန့ၣ် အိၣ်ဝဲဒၣ်ဒီးပိာ်မုၣ်ကရၢခိၣ် သးစၢ်အပှၤနဲၣ်တၢ်, သးစၢ်ကရၢခိၣ်, သူၣ်က့သးပှၢ်သ့ၣ်တဖၣ်, ဒီးပိာ်ခွါအခိၣ်သ့ၣ်တဖၣ်, ဒီးပထံၣ်ဘၣ်လၢအိၣ်ဒီး Sunday School ဖိဒံဖိသၣ်သ့ၣ်တဖၣ်, အသရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်ယွၤဧၢ, သးကညီၤဒီးဆိၣ်ဂ့ၤဘၣ်အဝဲသ့ၣ်တဖၣ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်လၢနလၤကပီၤအဂီၢ်န့ၣ်, လၢအသနၢၣ်ဒၣ်ဝဲ လၢအကျိၤအကျဲဒၣ်ဝဲန့ၣ် ကျဲးစၢးမၤသကိးဝဲလီၤ. ဟ့ၣ်လီၤအသးလီၤ, ပာ်စီဆှံအသးလီၤ. အဃိဒီးန့ၣ် ကစၢ်ယွၤကဆိၣ်ဂ့ၤက့ၤ ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး လၢတၢ်အံးထွဲကွၢ်ထွဲတၢ်အိၣ်ဖှိၣ်, ဒီးတၢ်အံးထွဲကွၢ်ထွဲအဝဲၤကျိၤ တကျိၤဘၣ်တကျိၤစုာ်စုာ်န့ၣ် ကစၢ်ယွၤကဟ့ၣ်ဒံးအီၤတၢ်ကူၣ်သ့, ကစၢ်ယွၤကဟ့ၣ်ဒံးအီၤ တၢ်ဂံၢ်တၢ်ဘါ, ဒီးအဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ဃူတၢ်ဖိးလၢလၢပှဲၤပှဲၤ ခီဖျိလၢအဝဲသ့ၣ်တဖၣ်န့ၣ် မၤသကိးဘၣ်ဒ်တၢ်သးခုကစီၣ်အတၢ်ဖံးတၢ်မၤလၢတၢ်အိၣ်ဖှိၣ်ပူၤအဃိစ့ၢ်ကီးန့ၣ်တက့ၢ်. ပအိၣ်ဒီးတၢ်အိၣ်ဖှိၣ်အနဲၣ်ရွဲၣ်, တၢ်အိၣ်ဖှိၣ် deacon သဲးထီၣ်သ့ၣ်တဖၣ်, ပအိၣ်ဒီးသးပှၢ် သူၣ်က့သးပှၢ် ဒီးပှၤခိၣ်ပှၤနၢ်သ့ၣ်တဖၣ် လၢအကျိၤအကျဲသနၢၣ်ဒၣ်ဝဲလီၤ. ပၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး လၢတၢ်ဖံးသကိးမၤသကိးတၢ်, ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါစ့ၢ်ကီးဒီးခ့ခါပှၤသးစၢ်သ့ၣ်တဖၣ်လီၤ. ပှၤသးစၢ်သ့ၣ်တဖၣ်န့ၣ် အါဒၣ်တက့ၢ်ဒုန့ၣ် တအိၣ်ဘၣ်လၢပထံပကီၢ်လၢၤဘၣ်, ဘၣ်ဃ့ၢ်မှံဟးဖျိးဝဲဒၣ်, ဘၣ်လဲၤမၤတၢ်လၢပှၤထံပှၤကီၢ်လီၤ. ဘၣ်လဲၤဒီးကွၢ်ဆၢၣ်မဲာ်တၢ်ဒုးအိၣ်ကလုာ်ကလုာ်လီၤ. ဘၣ်ဆၣ်ဒီးပထုးဃာ်အီၤလၢတၢ်ထုကဖၣ်အပျံၤဘိသ့ၣ်တဖၣ်လီၤ. ကစၢ်ယွၤဧၢ, ဖဲအအိၣ်ဝဲဒၣ်တပူၤလၢ်လၢ်န့ၣ် ကစၢ်သးဘိယွၤကဆိၣ်ဂ့ၤအီၤ, ကအံးက့ၤကွၢ်က့ၤအီၤ, အဝဲသ့ၣ်တဖၣ်စ့ၢ်ကီးန့ၣ် အသးပူၤန့ၣ် ကပာ်ဒိၣ်ယွၤ, ဒီးကကျဲးစၢးတၢ်, ဒီးတၢ်လီၢ်လၢအအိၣ်ဝဲတပူၤလၢ်လၢ်, တၢ်ဖံးတၢ်မၤလၢအပညိၣ်ဝဲတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်အဂီၢ်န့ၣ် ကစၢ်ဧၢ, သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပဆၢဂ့ၤဆၢဝါစ့ၢ်ကီးဒ်ဒီး ပှၤသူၣ်က့သးပှၢ်လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးလၢပှၤသူၣ်က့သးပှၢ်လၢအဆူးအဆါလၢအိၣ်လၢလီၢ်မံခိၣ်သ့ၣ်တဖၣ်ကိးဂၤဒဲး, ပၢ်ယွၤဧၢ, နအဲၣ်ပှၤသူၣ်က့သးပှၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်တၢ်ဂံၢ်တၢ်ဘါဘိမ့ၢ်စှၤလီၤသနာ်က့ဒီးန့ၣ် ကစၢ်ယွၤကဟ့ၣ်အီၤဂံၢ်ဘါခူသူၣ် တနံၤဘၣ်တနံၤအတၢ်အိၣ်မူအိၣ်ဂဲၤ, အတၢ်အီၣ်တၢ်အီ, ကဒိးန့ၢ်ဘၣ်တၢ်အံးထွဲကွၢ်ထွဲအဂ့ၤလၢဖိသ့ၣ်လံၤသ့ၣ်တဖၣ်အအိၣ်, ဒီးကဒိးန့ၢ်ဘၣ်တၢ်သူၣ်မံသးမုာ်မၤစၢၤစ့ၢ်ကီးန့ၣ်တက့ၢ်. ဒ်သးပှၢ်သ့ၣ်တဖၣ်အသိးန့ၣ် ကမ့ၢ်ဒ်ထံအသံကစဲးလၢအဟ့ၣ်လီၤဘၣ်ဒ်တၢ်ဆိၣ်ဂ့ၤဆူဖိသ့ၣ်လံၤသ့ၣ်လိၤသ့ၣ်တဖၣ်အဖီခိၣ်ကသ့အဂီၢ်န့ၣ် သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤလၢမူခိၣ် ဒ်န့ၣ်အသိးန့ၣ် ပအိၣ်သ့ၣ်နီၣ်ဘၣ်စ့ၢ်ကီးတၢ်အိၣ်ဖှိၣ်အတၢ်ဟူးတၢ်ဂဲၤ ဒ်အမ့ၢ်ဝဲဒၣ် တၢ်အံးထွဲကွၢ်ထွဲဝဲဒၣ် ဖိမုၣ်ဖိခွါဖိသ့ၣ်တဖၣ် လၢအဝဲသ့ၣ်တဖၣ်ဘၣ်ဟဲက့ၤလီၤအိၣ်ဖဲအံၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤဖိမုၣ်ဖိခွါဖိသ့ၣ်တဖၣ်, ပထံၣ်ဘၣ်လီၤ အဝဲသ့ၣ်တဖၣ်န့ၣ် အနၢ်လိၤဒိၣ်မးလီၤ. ဒ်ပသရၣ်ဒိၣ်ဒီးခိၣ်နၢ်သ့ၣ်တဖၣ် နဲၣ်အဝဲသ့ၣ်တဖၣ်အကျဲအသိးန့ၣ် အဝဲသ့ၣ်တဖၣ်မၤဝဲ, အဝဲသ့ၣ်တဖၣ်မၤလၤကပီၤကစၢ်ယွၤ, အဝဲသ့ၣ်တဖၣ်ဒ့တၢ်အူတၢ် မ့ၢ်တၢ်သးမုာ်ဖးဒိၣ်လီၤ. အဒိၣ်ကတၢၢ်န့ၣ် ကစၢ်ယွၤကသးခုဒိၣ်မးလီၤ. အဃိဒီးန့ၣ် ကစၢ်ဧၢ, သးကညီၤဆိၣ်ဂ့ၤဘၣ်အဝဲသ့ၣ်တဖၣ် လၢ 4 နံၣ် 5 နံၣ်အတီၢ်ပူၤန့ၣ် ဘၣ်ဟဲအိၣ်ဝဲဒၣ်လံ. အဃိဒီးန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ဆိၣ်ဂ့ၤက့ၤတၢ်အီၣ်တၢ်အီ တၢ်အိၣ်တၢ်ဆိး, ဒီးပှၤသးစၢ်အခါဆူညါဒ်န့ၣ် ကစၢ်ဧၢ, ပမ့ၢ်တထံၣ်စိကွၢ်တဖျါသနာ်က့ဒီးန့ၣ် နထံၣ်စိနကွၢ်ဖျါနဲဒၣ်လီၤ. သးကညီၤဒီးဆိၣ်ဂ့ၤဘၣ်ပှၤသးစၢ်ကိးဂၤဒဲး, တၢ်အၢၣ်အလီၢ်ခံဒီးန့ၣ် တၢ်အဲၣ်အမုၢ်ကပီၤဒ်န့ၣ် ကဟဲဖျါထီၣ်လီၤ. အဃိဒီးန့ၣ် ပှၤသးစၢ်ကိးဂၤဒဲး အခါဆူညါအစီၣ်ဖိသ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်အါထီၣ်ဂီၢ်ထီၣ်, ဒီးကဒိးန့ၢ်ဘၣ်ဒ်တၢ်ခွဲးတၢ်ယာ်, ဒီးကကဲထီၣ်ဘၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ကသ့ကန့ၢ်အဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်လၢ ဖိဒံဖိသၣ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဖိဒံဖိသၣ်ဖိန့ၣ် အိၣ်အါဂၤလၢတၢ်အိၣ်ဖှိၣ်ပှံၤအပူၤ, ဒီးလၢပခွ့ၡၢၣ်တၢ်အိၣ်ဖှိၣ်သ့ၣ်တဖၣ်အပူၤ ဖိဒံဖိသၣ်အိၣ်အါဂၤလီၤ. ပၢ်ယွၤဧၢ, သးကညီၤဒီးဆိၣ်ဂ့ၤဘၣ်ဖိဒံဖိသၣ်ဖိသ့ၣ်တဖၣ် အိၣ်မူဘၣ်လၢခ့ခါဆၢကတီၢ်ခဲအံၤန့ၣ် တၢ်မၤအသးမ့ၢ်တမုာ်ကဲၣ်ဆိးသနာ်က့ဒီးန့ၣ် ပစံးဘျုးကစၢ်ယွၤလၢကစၢ်ယွၤဟ့ၣ်ဒံးပှၤ တၢ်ဃူတၢ်ဖိး တၢ်မုာ်တၢ်ခုၣ်ဒ်လီၤ. အဃိဒီးတၢ်ဘျုးလီၤ. သးကညီၤဆိၣ်ဂ့ၤဘၣ်ဖိဒံဖိသၣ်ဖိကိးဂၤဒဲး, အဝဲသ့ၣ်တဖၣ်န့ၣ် ဒိၣ်ထီၣ်န့ၣ် ကဒိးန့ၢ်ဘၣ်ဝဲဒၣ် တၢ်စူၢ်တၢ်နာ်အခီၣ်တဃၣ်ဃံးဃံးကျၢၤကျၢၤ, ဒီးဒိၣ်ထီၣ်ဆူညါန့ၣ် တၢ်ကွဲန့ၢ်လွဲန့ၢ်လၢတၢ်စူၢ်တၢ်နာ်မ့ၢ်အိၣ်အကလုာ်ကလုာ်သနာ်က့ဒီးန့ၣ် အဝဲသ့ၣ်တဖၣ်န့ၣ် ခီဖျိလၢအတၢ်စူၢ်တၢ်နာ် ပကစၢ်ယ့ၣ်ၡူးခရံာ်ကျၢၤမးလံအဃိဒီးန့ၣ် သုတဒံဝ့ၤဒံဝီၤတဂ့ၤ, ဒိၣ်ထီၣ် ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကသ့ကန့ၢ်အဂီၢ်န့ၣ် သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တဘျီဃီ ပသ့ၣ်နီၣ်ဆၢဂ့ၤထုကဖၣ်လၢ ပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်လီၤ. ပထံၣ်ဘၣ်လၢတၢ်အိၣ်ဖှိၣ်ပူၤန့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်မိၢ်တၢ်ထုကဖၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် ဆူၣ်ဒိၣ်မးလၢတၢ်ထုကဖၣ်အသိးန့ၣ်န့ၣ် ဝံသးစူၤဒီးဒိကနၣ်ဘၣ်ဒံးမိၢ်သ့ၣ်တဖၣ်အတၢ်ထုကဖၣ်, ဝံသးစူၤဒီးဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်အတၢ်ဟ့ၣ်လီၤသး, ဒီးအတၢ်ပာ်ဖှိၣ်ဒီးဘါထုကဖၣ်လၢကရူၢ်ဆံးဖိမ့ၢ်ဂ့ၤ ကရူၢ်ဒိၣ်မ့ၢ်ဂ့ၤ ခဲလၢာ်ယွၤကဆိၣ်ဂ့ၤ, ဒီးမိၢ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ အတၢ်မၤလၤကပီၤယွၤ အတၢ်ဖံးတၢ်မၤလၢနီၢ်ခိလၢမ့ၢ်တၢ်ဒုးအီၣ်ဒုးအီလုၢ်အီၣ်လုၢ်အီလၢတၢ်အိၣ်ဖှိၣ်သ့ၣ်တဖၣ်အပူၤမ့ၢ်ဂ့ၤ, ဒီးလၢနီၢ်သးအတၢ်ဂဲၤလိာ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤ, ဒီးအဝဲသ့ၣ်တဖၣ်န့ၣ် ကသးခုဘၣ်ဒံးလၢ အမၤသကိးဘၣ်တၢ်လၢ ခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဃိကသ့ကန့ၢ်အဂီၢ်န့ၣ် သးကညီၤဒီးမၤစၢၤတက့ၢ်. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးပိာ်ခွါကရၢသ့ၣ်တဖၣ်လီၤ. ပမ့ၢ်ကွၢ်က့ၤန့ၣ် ပိာ်မုၣ်ကရၢဒုန့ၣ်န့ၣ် အိၣ်ယံာ်မးလံ. မ့မ့ၢ်ပိာ်ခွါကရၢဒုန့ၣ်န့ၣ် အိၣ်ထီၣ်ဝဲဒၣ် တမ့ၢ်လၢအယံာ်ကဲၣ်ဆိးဘၣ်, ဘၣ်ဆၣ်ဒီး ပၢ်သ့ၣ်တဖၣ် ပိာ်ခွါသ့ၣ်တဖၣ် မ့ၢ်ပှၤဂံၢ်ဆူၣ်ဘါဆူၣ်လီၤ. ပၢ်ယွၤဧၢ, အဝဲသ့ၣ်တဖၣ်လၢတၢ်ပာ်ဖှိၣ်ထီၣ်သးတဘျီဘၣ်တဘျီ, ကမ့ၢ်ဒ်ကစၢ်အဖိခွါ, ကမ့ၢ်ဒ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ကမ့ၢ်ဒ်ဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ထဲးဂံၢ်ထဲးဘါလၢတၢ်အိၣ်ဖှိၣ်အတၢ်ဒုၣ်ထီၣ်ထီထီၣ် လၢနလၤကပီၤအဂီၢ် သးကညီၤဒီးမၤစၢၤတက့ၢ်. အဝဲသ့ၣ်တဖၣ်စ့ၢ်ကီးန့ၣ် ကယဲၢ်မ့ၢ်အတၢ်ဖံးတၢ်မၤလၢနီၢ်ခိမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤစုထံၣ်န့ၢ်တၢ်ဖံးတၢ်မၤ, ဒ်န့ၣ်အသိးလၢနီၢ်သးတၢ်အိၣ်ဖှိၣ်အတၢ်ဖံးတၢ်မၤမ့ၢ်ဂ့ၤန့ၣ် ဂဲၤလိာ်တ့ၢ်လံဝဲလီၤ. ကဂဲၤလိာ်ဘၣ်ဒံးဝဲဆူညါ, ဒီးပိာ်ခွါကရၢစ့ၢ်ကီးန့ၣ် ကဒိၣ်ထီၣ်ထီထီၣ်အါထီၣ်ဂီၢ်ထီၣ် ကလီၣ်ဖျါထီၣ်ဒ်ကစၢ်ခရံာ်အတၢ်ကပီၤအါအါဂီၢ်ဂီၢ်ကသ့ကန့ၢ်အဂီၢ်န့ၣ် သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပှၤလၢ မၤလၤကပီၤကစၢ်ယွၤကိးဂၤဒဲး လၢတၢ်အိၣ်ဖှိၣ်အပူၤ, လၢတၢ်ဒ့တၢ်အိၣ်တၢ်သူၣ်ဝံၣ်သးဆၢ, ဒီးတၢ်ဖီၣ်စဲးဖီကဟၣ် တၢ်ကလုာ်ဒိၣ်, ဒီးဖဲအံၤန့ၣ်အိၣ်စ့ၢ်ကီးဒီး တၢ်ဆဲးကျိးထုးန့ၢ်ဝဲဒၣ် ကျိကွၢ်ဖိသ့ၣ်တဖၣ်, ပှၤကျိကွၢ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လီၤ. ပဖိမုၣ်ဖိခွါ အိၣ်ဒီးတၢ်ကူၣ်သ့ လၢစဲးဖီကဟၣ်တမံၤန့ၣ်န့ၣ် အဝဲသ့ၣ်ပမၤဝဲအဂ့ၤကတၢၢ်လီၤ. သးကညီၤဆိၣ်ဂ့ၤဘၣ်ပှၤလၢအမၤလၤကပီၤကစၢ်ယွၤ လၢဆဲးကျိးန့ၢ်တီၤမ့ၢ်ဂ့ၤ, လၢတၢ်လီၢ်တပူၤလၢ်လၢ်မ့ၢ်ဂ့ၤ, ပှၤလၢအမၤသကိးတၢ်လၢတၢ်ဘံၣ်တၢ်ဘၢ လၢတၢ်ကဆှဲကဆှီ, လၢတၢ်မၤသကိးတၢ်လၢတၢ်အိၣ်ဖှိၣ်တမံၤစ့တမံၤစ့, ပှၤကညီစးထီၣ်လၢဒိၣ်ကတၢၢ် တုၤလၢအဆံးကတၢၢ် အဝဲသ့ၣ်တဖၣ်ကမၤသကိးဘၣ်ဒံးတၢ် လၢတၢ်သူၣ်ခုသးခုအပူၤ, လၢတၢ်အဲၣ်လိာ်ကွံလိာ်သးအပူၤ, လၢတၢ်နၢ်ပၢၢ်လိာ်သးအပူၤ, ဒီးအဝဲသ့ၣ်တဖၣ်န့ၣ် ကလဲၤလၢညါလိာ်သးလၢတၢ်ယူးယီၣ်ပာ်ကဲ, ဒီးခရံာ်တၢ်အိၣ်ဖှိၣ်အံၤန့ၣ် ကဒိၣ်ထီၣ်ထီထီၣ်အါထီၣ်ဂီၢ်ထီၣ်, ဒီးခညါတနံၣ်စ့ၢ်ကီးန့ၣ် အဝဲသ့ၣ်တဖၣ်ကချုးန့ၢ်ဘၣ်ဝဲဒၣ် တၢ်အိၣ်ဖှိၣ်အနံၣ်စ့ လၢအမ့ၢ် 25 နံၣ် နံၣ်သးခုတၢ်စံးဘျုးစံးဖှိၣ်စ့ၢ်ကီးန့ၣ် ကမၤဘၣ်ဝဲဒၣ် ဃံဃံလၤလၤ ဒီးလၤကပီၤလၢကစၢ်အဂီၢ်ကသ့အဂီၢ်န့ၣ် သးကညီၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်တဖုန့ၣ် ကစၢ်ယွၤဆှၢတ့ၢ်လံ 24 နံၣ်လံ. ပမ့ၢ်ကွၢ်န့ၣ် အနီၣ်ဂံၢ်န့ၣ် တအါကဲၣ်ဆိးဘၣ်, ဘၣ်ဆၣ်ဒီးတစှၤကဲၣ်ဆိးဘၣ်. ကစၢ်ယွၤဆှၢတ့ၢ်လံ လီၤလိၢ်လီၤလးအဃိဒီးန့ၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢအဝဲသ့ၣ်တဖၣ်န့ၣ် ဟ့ၣ်ထီၣ်ဘၣ်ဒံးတၢ်ကပီၤဖိဆူဟီၣ်ခိၣ်ဒီဘ့ၣ် ခီဖျိလၢပှၤထံၣ်ဘၣ်ဝဲဒၣ်တၢ်အိၣ်ဖှိၣ်အတၢ်ဟူးတၢ်ဂဲၤ အတၢ်ပာ်စီဆှံသး အတၢ်ဟ့ၣ်လီၤသးအဃိဒီးန့ၣ် ကဲထီၣ်ဝဲဒၣ်တၢ်စံၣ်တဲၤတဲလီၤ, ကဲထီၣ်ဝဲဒၣ်ဒိဂ့ၤတဲာ်ဘၣ်အဃိဒီးတၢ်ဘျုးလီၤ. ပဆၢဂ့ၤဆၢဝါလၢကမူမၤလၤကပီၤအါထီၣ်ဘၣ်ဒံးကစၢ်ယွၤ သးကညီၤဒီးမၤစၢၤတက့ၢ်. ပၢ်ယွၤဧၢ, တနံၤအံၤန့ၣ် ပဆၢဂ့ၤဆၢဝါလီၤ. ပဆၢဂ့ၤဆၢဝါယွၤအပှၤဂီၢ်မုၢ် လၢအဟဲဒီးဘူၣ်သကိးဘါသကိးတၢ်လၢ တၢ်လုၢ်ဟံၣ်တဖျၢၣ်အံၤအပူၤ, အဝဲသ့ၣ်တဖၣ်ဟဲဝဲဒၣ်လီၤ. ဟဲလၢတၢ်လီၢ်အယံၤအိၣ်, ဟဲလၢတၢ်လီၢ်အဘူၣ်အိၣ်ဝဲဒၣ်လီၤ. ဘၣ်ဆၣ်ဒီးပဝဲလၢပဟဲကိးဂၤဒဲးလၢပစုလီၢ်ပခိၣ်အံၤန့ၣ်န့ၣ် ပသ့ၣ်ညါလီၤ တၢ်လိၣ်ဘၣ်ပှၤအိၣ်ဂၤမံၤဂၤမျိုးလီၤ. ပလိၣ်ဘၣ်နၤအဒိၣ်ကတၢၢ်လီၤကစၢ်ဧၢ. အဃိဒီးန့ၣ် ကယဲၢ်မ့ၢ်ပတၢ်ဝံတၢ်ယိး ပတၢ်ဆူးတၢ်ဆါဖိသ့ၣ်တဖၣ်, ပတၢ်တဘၣ်လီၢ်ဘၣ်စးဖိသ့ၣ်တဖၣ်န့ၣ် ပဟဲဆူနဂီၢ်ထံး, ပပာ်လီၤဆူကစၢ်ယ့ၣ်ၡူးခရံာ်အအိၣ်ဒီး ဖှံထီၣ်န့ၢ်ပှၤအဃိဒီးတၢ်ဘျုးလီၤ. သးကညီၤဒီးမၤစၢၤပှၤတက့ၢ်. ဒ်န့ၣ်အသိးလီၤ. ပှၤလၢအဘူၣ်ထီၣ်ဘါထီၣ်ယွၤ လၢဆဲးကျိးန့ၢ်တီၤကိးဂၤဒဲး, ယွၤကဆိၣ်ဂ့ၤအဝဲသ့ၣ်တဖၣ်, တၢ်လၢအဝဲသ့ၣ်တဖၣ် ဘၣ်လဲၤခီဖျိဝဲဒီးအလိၣ်ဘၣ်ဝဲဒၣ်တမံၤလၢ်လၢ်န့ၣ် ကစၢ်ကမၤလၢပှဲၤန့ၢ်အဝဲသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မုၢ်တနံၤညါအံၤ ပတၢ်ဘူၣ်တၢ်ဘါန့ၣ် ပစံးဘျုးနၤဒိၣ်မးလၢနအိၣ်တ့ၢ်လံဒီးပှၤလီၤ. ဆၢကတီၢ်လၢအိၣ်လီၤတဲာ်လၢတကတီၢ်နၣ်ရံၣ်အံၤ, ယွၤအတၢ်ကစီၣ်လၢပကနၢ်ဟူဘၣ်အီၤလၢပၢ်သရၣ်ဒိၣ်စ့ၢ်ကီးန့ၣ် ကကဲထီၣ်တၢ်ကစီၣ်လၢအမူ, ဒီးကကဲထီၣ်နီၢ်သးအဂံၢ်အဘါနီၢ်နီၢ် လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ် သးကညီၤဒီးမၤစၢၤတက့ၢ်. ဆိၣ်ဂ့ၤက့ၤပၢ်သရၣ်ဒိၣ် ဟ့ၣ်ဘၣ်ဒံးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်စိတၢ်ကမီၤလၢအဟဲလၢယွၤ, နကကတိၤဃုာ်တၢ်ဒီးအီၤ, ဒီးကကဲထီၣ်မးတၢ်စံၣ်တဲၤတဲလီၤလၢ ကဲထီၣ်ဒံးတၢ်ဘျုးတၢ်ဖှိၣ်နီၢ်နီၢ်ကသ့ဝဲ, သးကညီၤဒီးမၤစၢၤတက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢအိၣ်တ့ၢ်တမံၤလၢ်လၢ်န့ၣ် ကစၢ်ယွၤကဆှၢခီဖျိပှၤ, ကဆိၣ်ဂ့ၤက့ၤ တၢ်ဘါတၢ်ရဲၣ်ကျဲၤတမံၤဘၣ်တမံၤ, ဒီးပဝဲကိးဂၤဒဲးလၢပဟဲဒၣ်လဲာ်န့ၣ် ပဟဲလီၤ, ပဟဲလၢစုညါခီ, သနာ်က့ဒီးန့ၣ် ပကက့ၤလီၤ ပှဲၤဒီးတၢ်သးခုနီၢ်သးအဂံၢ်ဘါ ကမ့ၢ်ဒ်တၢ်အသဟီၣ် လၢပကအိၣ်မူဆူညါအဂီၢ် ကသ့ကန့ၢ်အဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤပှၤတက့ၢ်. ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲး, ဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ်တက့ၢ်. ပအးလီၤပဆၢကတီၢ်နၣ်ရံၣ်ခဲလၢာ်န့ၣ် ထဲဒၣ်လၢပခိၣ်သးဘိယ့ၣ်ၡူးခရံာ်ကစၢ်အမံၤအဃိ, ပဃ့နၤ ဒီးပစံးဘျုးဘၣ်က့ၤနၤလီၤ. ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်ဒုးသီလၢဆှၢဘၣ်လၢတၢ်ထုကဖၣ်လၢပှဲၤန့ၣ်လီၤ. ခဲဒီးပကနၢ်ဟူဘၣ်ကစၢ်တၢ်မၤလၤကပီၤကစၢ်လၢတၢ်သးဝံၣ်အမုာ်လၢ Senior Youth သ့ၣ်တဖၣ်အအိၣ်လီၤ. ပစံးဘျုးဘၣ်က့ၤ Senior Youth ဒီးသရၣ်သရၣ်မုၣ်သ့ၣ်တဖၣ် လၢမၤလၤကပီၤကစၢ်ယွၤလၢတၢ်သးဝံၣ်အမုာ်န့ၣ်လီၤ. ဒီးခဲအံၤပကလဲၤဆူတၢ်ဖးထီၣ်လံာ်စီဆှံလၢတၢ်ကစီၣ်အဂီၢ်, ဒီးဃုာ်ဃုာ်ဒီးတၢ်ကိးထီၣ်ထါသးဝံၣ်လၢပသရၣ်မုၣ် Grace မူန့ၣ်လီၤ. ဒီးတချုးလၢပသရၣ်လၢကဟ့ၣ်ပှၤတၢ်ကစီၣ်န့ၣ်ဒီး ကအိၣ်စ့ၢ်ကီးဝဲလၢတၢ်ဆီၣ်ထွဲတၢ်ကစီၣ်တၢ်သးဝံၣ်ဃံသၢလၢသရၣ်မုၣ်ဒိၣ်ဘျုးသီစ့ၢ်ကီးန့ၣ်လီၤ. ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပခံန့ၢ်သကိးသးတၢ်ဂံၢ်တၢ်ဘါအဂီၢ် ပဖးဒိကနၣ်လံာ်စီဆှံခံဆၢ ဒ်ပပၢ်သရၣ်ဒိၣ်လၢကဟ့ၣ်ပှၤတၢ်ကစီၣ်ဃုထၢတ့ၢ်လံဝဲအသိးန့ၣ်လီၤ. ထါစံးထီၣ်ပတြၢၤ 103 ဆၢဖိ 1 ဒီး 2, ထါစံးထီၣ်ပတြၢၤ 103 ဆၢဖိ 1 ဒီး 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ခံဆၢတဆၢန့ၣ် လံာ်မးသဲ ဆၢဒိၣ် 28 ဆၢဖိ 19 ဒီး 20, လံာ်မးသဲ 28 ဆၢဖိ 19 ဒီး 20. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်အသီန့ၣ် 185, အသီ 185, တၢ်သးခုကစီၣ်န့ၣ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤယွၤကိးဆၢဒဲးတက့ၢ်. ဘီမုၢ်တၢ်မၤပူၤ, ဂုာ်ကျဲးစၢးမၤနဲၣ်, လီၤဘှံးဘၣ်ဆၣ်ကျဲးစၢးမၤ, လၢနဂံၢ်နဘါ, တၢ်ကီတၢ်ခဲမ့ၢ်မၤနၢ်, တြီဆၢလၢယွၤဂံၢ်ဘါ, အီမၤ, မၤ, ယွၤဘီမုၢ်အတၢ်မၤ. မုၣ်ကီၤလံၢ်တၢ်မၤတံာ်တာ်, အိၣ်နဃၢၤဝးဝး, ပျံၤတဂ့ၤဒီးလဲၤဆူညါ, လၢယွၤအတၢ်မၤ, မုၢ်ဂ့ၤဖှီၣ်ဂ့ၤလၢယွၤအဂီၢ်, တကအုကစွါ, အီမၤ, မၤ, ယွၤဘီမုၢ်အတၢ်မၤ. မၤယွၤတၢ်ဒီးတၢ်သးခု, မၤယွၤတၢ်ဒီးတၢ်သးခု, ယွၤကဟ့ၣ်နၤခိၣ်သလုးတၢ်မုာ်ဆူယိာ်, မၤလံကုၢ်လၢအဂ့ၤဒီး ကလုၢ်တီတဂၤ, လဲၤဒုးန့ၢ်ဆူနကစၢ် အတၢ်န့ၢ်သါ, တၢ်ဆိၣ်ဂ့ၤအါလၢနဂီၢ်, အိၣ်ပာ်လီၤသး, အိၣ်မၤ, မၤ, သးခုလၢယွၤအတၢ်မၤ. မုၣ်ကီၤလံၢ်တၢ်မၤတံာ်တာ်, အိၣ်နဃၢၤဝးဝး, ပျံၤတဂ့ၤဒီးလဲၤဆူညါ, လၢယွၤအတၢ်မၤ, မုၢ်ဂ့ၤဖှီၣ်ဂ့ၤလၢယွၤအဂီၢ်, တကအုကစွါ, အိၣ်မၤ, မၤ, ယွၤဘီမုၢ်အတၢ်မၤ. မၤယွၤတၢ်ဒီးတၢ်သးခု, မၤယွၤတၢ်ဒီးတၢ်သးခု, ယွၤကဟ့ၣ်နၤခိၣ်သလုးတၢ်မုာ်ဆူယိာ်, မၤလံကုၢ်လၢအဂ့ၤဒီး ကလုၢ်တီတဂၤ, လဲၤဒုးန့ၢ်ဆူနကစၢ် အတၢ်န့ၢ်သါ, တၢ်ဆိၣ်ဂ့ၤအါလၢနဂီၢ်, အိၣ်ပာ်လီၤသး, အိၣ်မၤ, မၤ, သးခုလၢယွၤအတၢ်မၤ. မၤယွၤတၢ်ဒီးတၢ်သးခု, မၤယွၤတၢ်ဒီးတၢ်သးခု, ယွၤကဟ့ၣ်နၤခိၣ်သလုးတၢ်မုာ်ဆူယိာ်, မၤလံကုၢ်လၢအဂ့ၤဒီး ကလုၢ်တီတဂၤ, လဲၤဒုးန့ၢ်ဆူနကစၢ် အတၢ်န့ၢ်သါ, တၢ်ဆိၣ်ဂ့ၤအါလၢနဂီၢ်, အိၣ်ပာ်လီၤသး, အိၣ်မၤ, မၤ, သးခုလၢယွၤအတၢ်မၤ, အိၣ်မၤ, မၤ, သးခုလၢယွၤအတၢ်မၤ. ခဲဒီးပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်ဒ့န့ၢ်မူလၢကလုၢ်အီၣ်လိာ်ဘၣ်လၢကစၢ်ကလုၢ်ကထါလီၤ. ဒီးကစၢ်ယွၤကအိၣ်ဃုာ်န့ၢ်သးပဲတြီကိးတဂၤလၢ ပကဟံးန့ၢ်သးတၢ်ဂံၢ်တၢ်ဘါန့ၣ်တက့ၢ်. အဆိကတၢၢ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတၢ်တကြၢးတကၢကီၢ်နာ်က့ဒီး ကစၢ်ယွၤသူယၤလၢတၢ်ဖံးတၢ်မၤအပူၤအဃိသတးဒီး ယစံးဘျုးဘၣ် ယကစၢ်သးဘိယွၤဒိၣ်မး. ဒ်န့ၣ်အသိး ယစံးဘျုးဘၣ် ပ ဆီၣ်တံၢ်သီခရံာ်တၢ်အိၣ်ဖှိၣ် အဝဲန့ၣ် လၢသုကွဲမုာ်ယၤ, ယကဘၣ်ဃ့ဝံသးစူၤသုလီၤ. ယဘၣ်တၢ်ကွဲမုာ်ယၤအဝဲသၢဘျီတဘျီလီၤ. တၢတဘျီ တၢ်မၤအိၣ်ဝဲဒၣ်လၢကစၢၢ်ခိၣ်ဒီး ယဟဲတတုၤဘၣ်. ခံဘျီတဘျီန့ၣ် ယဘၣ်ဟးလူၤအိၣ်သကိးယတၢ်မၢဖိသ့ၣ်တဖၣ် ဟဲတတုၤဘၣ်. သၢဘျီတဘျီဒ်ယတဲ ယကဘၣ်ဟဲတၢ်ဟဲတုၤလီၤ. တၢ်မၤမ့ၢ်အိၣ်နာ်က့န့ၣ် ယကဘၣ်ပာ်တ့ၢ်လီၤ. ဘၣ်မနုၤလဲၣ် ယကကဲလီၤဘၣ်စီၤယိၤနါ ကအိၣ်ဘၣ်လၢညၣ်ဟၢဖၢပူၤအဃိသတး, အဃိသတးဒီး ကစၢ်ယွၤဘျုးဖှိၣ် ဒီးပသရၣ်ဒိၣ် အဝဲကွဲမုာ်ယၤသပှၢ်ပှၢ် ယစံးဘျုးဘၣ်အီၤဒိၣ်မး, ဒီးဆၢဂ့ၤဆၢဝါဘၣ်ဝဲဒီးဟံၣ်ဖိဃီဖိ တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤကိးဂၤဒဲး နံၤလၢအဂ့ၤကိးဂၤဒဲးလီၤ. အခဲအံၤန့ၣ် ယကွၢ်မဲာ်ဖံးဖိလၢဃၢလီၤတစဲးဖိ, အဃိသတးဒီးပကမၤလိသကိးကစၢ်ယွၤအကလုၢ်ကထါနးနးယၤယၤလီၤ. ဒီးမ့ၢ်အိၣ်ယတဲန့ၣ်ယၤ, ပှၤလၢအသံလၢယ့ၣ်ၡူးခရံာ်တဖၣ်အပူၤန့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတဲဒၣ် ဒီးကစၢ်ယ့ၣ်ၡူးခရံာ်တဲဒၣ် မ့တမ့ၢ်သံန့ၣ် ပှၤမံသပ့ၤန့ၣ်, အဃိသတး ပှၤလၢအမံသပ့ၤလၢတၢ်ဘါယွၤကၠိတဖၣ်စ့ၢ်ကီး ဘၣ်ဆိၣ်ဂ့ၤဝဲလီၤ. ပကဂဲၤဆၢထၢၣ်သးဝံၣ်သကိး, တၢ်သးဝံၣ်ဖိပသးဝံၣ်ဘၣ်ကိးဂၤဒဲး, ပှၤလၢအသးဝံၣ်မ့ၢ်တဘၣ်အီၤန့ၣ်န့ၣ် ဝံသးစူၤ တခါန့ၣ်မး ဆၢထၢၣ်ဒီးအိၣ်လၢအအိၣ်ကပီၤမး, ပကမၤလၤကပီၤက့ၤကစၢ်ယွၤခီဖျိလၢဒုးခရံာ်န့ၢ်ပှၤ 24 နံၣ်, မ်ယွၤကဆိၣ်ဂ့ၤဆိၣ်ဝါသုတက့ၢ်. ဖိခွါသရၣ်လူ ပဝံသးစူၤဂဲၤဆၢထၢၣ်နီၤ, မၤသပှ့ၤလီၤမဲာ်ဖိ, ပသးဝံၣ်ဒၣ်တဆၢလၢခိရၢၢ်ဖိတဆၢလီၤ. ပှၤလၢအနၢ်ဟူဘူးဒုး တၢ်ယူၢ်လီၤစှၤလဲၣ်, မ်ယွၤအမဲာ်ကလဲၤတၢ်ဒီးသု, တၢ်ဂ့ၢ်ခွါယဲၢ်ဖးဒိၣ်န့ၣ်န့ၣ် မး သရၣ်မုၣ်တဖၣ် ဟဲမၤစၢၤဝံသးစူၤလၢ အဲလၢထိၣ်ထဲနၤဘၣ်. မ်ယွၤအမဲာ်ကလဲၤတၢ်ဒီးသု, မ်ယွၤကဆိၣ်ဂ့ၤဆိၣ်ဝါဘၣ်သု, မ်ယွၤကပာ်ထီၣ်အမဲာ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သု, ဖဲလၢသုအိၣ်လၢဟံၣ်လၢဃီခါ, ဖဲလၢသုလဲၤဖံးလဲၤမၤအခါ, ဖဲလၢသုအိၣ်ဝဲတပူၤလၢ်လၢ်, သ့ၣ်ညါလၢယွၤဆိၣ်ဂ့ၤသုထီဘိ, ယဆၢဂ့ၤဆၢဝါယဲသုထီဘိ, သ့ၣ်နီၣ်ထုကဖၣ်လၢသုဂီၢ်, မ်ယွၤလၢအမူဝဲလီၤထူယိာ် ကဟ့ၣ်လီၤသုတၢ်ဆိၣ်ဂ့ၤအါမး, မ်ယွၤအမဲာ်ကလဲၤတၢ်ဒီးသု, မ်ယွၤကဆိၣ်ဂ့ၤဆိၣ်ဝါဘၣ်သု, မ်ယွၤကပာ်ထီၣ်အမဲာ်လၢသုလိၤ, ပကတဲဆံဖး, မ့ၢ်ပတၢ်ဆၢဂ့ၤဆၢဝါဘၣ်သု, အကတၢၢ်ဖိ, မ်ယွၤကပာ်ထီၣ်အမဲာ်လၢသုလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်သု. တၢ်ဘျုးဒိၣ်မး. တနံၤညါအံၤန့ၣ် တမ့ၢ်တၢ်ကစီၣ်အသီဘၣ်, မ့ၢ်ဒၣ်ပူလီၢ်လံၤလၢပကနၢ်ဟူလိာ်သကိးပသး, ဒီးပူလီၢ်လံၤဝဲန့ၣ်န့ၣ် ပမ့ၢ်ဖးလၢ တုၤပကဲထီၣ်အပျဲၢ်အဘီၣ်တဂၤန့ၣ် တၢ်အိၣ်ဖှိၣ်အတၢ်အၢၣ်လီၤအီလီၤလၢပဘၣ်မၤလိအိၣ်အထံၣ် 10, သုပာ်သူၣ်ပာ်သးဝဲကဒီး ခွံထံၣ်တထံၣ်န့ၣ်တဲဝဲဒၣ် ပကဘၣ်စံၣ်တဲၤတဲလီၤတၢ်သးခုကစီၣ်လီၤ. အဃိသတးအခဲအံၤန့ၣ် တၢ်ကတိၤလၢညါ ယဲစ့ၢ်ကီး ယမ့ၢ်တၢ်တမံၤဃီဒီး ပသရၣ်ဒိၣ်အဲၣ်လီၤလးလီၤ. အဝဲ music အသရၣ်ဖးဒိၣ်တဂၤလီၤ. ယဲစ့ၢ်ကီး ယသးစဲလၢ music ဒီးလၢ KBTS လၢညါခါန့ၣ် ပလဲၤသးဝံၣ်သကိးဘၣ်တၢ်ဒံး. အဃိသတးဒီးအခဲအံၤန့ၣ် ပတၢ်သးဝံၣ် ကအါတက့ၢ်န့ၣ် ပတၢ်ကစီၣ်န့ၣ် အခိၣ်တီတယုၢ်ဒီးအကတၢၢ်တယုၢ်ခဲအံၤန့ၣ် တၢ်သးဝံၣ်ဖိလၢယကွဲးဂၤ ဒီးယဘၣ်စံးဘျုးက့ၤ ဆီတံၢ်သီခရံာ်တၢ်အိၣ်ဖှိၣ် လီၤဆီဒၣ်တၢ်ဖဲမုၢ်ကပှၤသးဝံၣ်တၢ်တဖုန့ၣ် သးဝဲဒၣ် ယစံးဘျုးနၤ အဝဲန့ၣ်တၢ်သးဝံၣ်ဖိလၢယ favorite ယကွဲးဒီး ဖဲန့ၣ်အစိၤန့ၣ် KBTS သရၣ်ဒိၣ် သန့ဒီးအတံၤသကိးတဖၣ်တဲလိာ်က့ၤ အဝဲသ့ၣ်မ့ၢ်ဖဲန့ၣ်အခါပှၤကၠိဖိန့ၣ် တဲသငယ်ချင်း နတၢ်သးဝံၣ်တယံာ်လီၤ. လၢကၠိပဘၣ်သးဝံၣ်, မ့ၢ်တၢ်တမံၤမံၤပဘၣ်သးဝံၣ်ယံာ်လီၤယံာ်လီၤ, ယသးယသးတၢ်မိၢ်ဘှီးယသးလီၤ. ယသးခုလီၤ. တုၤပှၤသးဝံၣ်တကလုာ် တုၤပှၤဘှီးဘၣ်အသးန့ၣ် အဝဲန့ၣ် အဃိသတးတနံၤညါအံၤ ဆီတံၢ်သီခရံာ်တၢ်အိၣ်ဖှိၣ်တဘှီးဒံးဘၣ်, သးဝံၣ်စံးထီၣ်ပတြၢၤကစၢ်ယွၤအဃိသတးဒီး ယဆ့ၣ်နီၤလၢန့ၣ် ယနံၤပျီပျီ တၢ်အဝဲန့ၣ်န့ၣ် ပဃဲၤလၢပီတံၣ်အီၤ, ပီတံၣ်အတံၤအိၣ်စါဒီး ယသးမုာ်သးခု လၢသုသူဘၣ်တၢ်သူၣ်ဝံၣ်သးဆၢဖိလီၤ. ခဲအံၤန့ၣ် တၢ်သးဝံၣ် လၢ ယဲယဃ့ဘါထုကဖၣ် ကစၢ်ယွၤဧၢ, ယလိၣ်ဆဲးဘၣ်ယဖိခွါ ယဖိမုၣ်, ပှၤကိးဘၣ်ဖိခွါ ကိးဘၣ်ဖိခွါ, ပှၤကိးဘၣ်ဖိမုၣ် ကိးဘၣ်ဖိမုၣ်, တကးဒံးဘၣ်ယဒဲးစ့ၢ်ကီး, ယအဲၣ်ဒိးလၢကမၤကစၢ်ယွၤအတၢ်မၤ, ယၤဒီးယပှၤဟံၣ်ဖိ ပကမၤယွၤတၢ်မၤ, ယမါစ့ၢ်ကီး ကမၤကစၢ်ယွၤတၢ်မၤအဃိဒီးခဲအံၤန့ၣ် ယဖိခွါလၢအမါ, မ်ယလံာ်ဖိသးအံၤတၢ်တသ့ဒံးဧါ, ယလံာ်ဖိသးအံၤတၢ်မ့ၢ်သ့ကသးဝဲ, ဒီးယဒဲး, ဒီးယမါခဲသးဝံၣ် တၢ်သးဝံၣ်ဖိလၢ စံးဝဲဒၣ် ကစၢ်ခရံာ်မၤလိာ်တ့ၢ်ပဝဲကိးဂၤလဲၤဆူဟီၣ်ခိၣ်ဒီဘ့ၣ်ညါ အဝဲ ကွံာ်အလီၢ်အလၤ, ဟ့ၣ်လီၤသးဒီးမၤယွၤတၢ်, လၢဃိာ်ပူၤ လၢတၢ်ဆါတၢ်သံတၢ်ပှၢ်, ဟ့ၣ်လီၤသး မၤသးပှၢ်ပှၢ်, တုၤအတၢ်သမုၢ်လီၤမၢ်, ကမုၢ်အလီၢ်ဒ်အမါ, ပှၤမၤတၢ်အိၣ်ဒ်စှၤဂၤ, လီၤဘၣ်ပှၤလၢကဟ့ၣ်လီၤအသး, ခိၣ်နၢ်အဂ့ၤအဝါတဖၣ်, လၢပမဲာ်ညါအိၣ်ဖျါဝဲ, ဒ်မၤစူၤရၤကဟ့ၣ်လီၤပသး. မ်ပကွၢ်လီၤဝဲသရၣ်ယူဒၤသး, ဘၣ်တ့ၢ်ကွံာ်အလီၢ်အလၤ, ဟ့ၣ်လီၤသးဒီးမၤယွၤတၢ်, လၢဃိာ်ပူၤ လၢတၢ်ဆါတၢ်သံတၢ်ပှၢ်, ဟ့ၣ်လီၤသး မၤသးပှၢ်ပှၢ်, တုၤအတၢ်သမုၢ်လီၤမၢ်, ကမုၢ်အလီၢ်ဒ်အမါ, ပှၤမၤတၢ်အိၣ်ဒ်စှၤဂၤ, လီၤဘၣ်ပှၤလၢကဟ့ၣ်လီၤအသး, ခိၣ်နၢ်အဂ့ၤအဝါတဖၣ်, လၢပမဲာ်ညါအိၣ်ဖျါဝဲ, ဒ်မၤစူၤရၤကဟ့ၣ်လီၤပသး, ဒ်မၤစူၤရၤကဟ့ၣ်လီၤပသး. တဖၣ် လၢပမဲာ်ညါအိၣ်ဖျါဝဲ, ဒ်မၤစၢၤရၤအသိးဟ့ၣ်လီၤပသး. ပလဲၤမၤတၢ်သးခုကစီၣ်အလီၢ်န့ၣ် လၢလူၢ်ပျဲၢ်ဟီၣ်ကဝီၤ, ပတၢ်ကတိၤတဒ်သိးလိာ်သး, ဟဲပိာ်ယခံန့ၣ် အဝဲမၤတဘျီဃီလၢဟဲပျးယခံ, နကတဲဘၣ်ကီကီခဲခဲအီၤလီၤ. ဘၣ်ဆၣ်သနာ်က့ဒီး ယဖိခွါဝဲဒၣ်တနံၤအံၤကဆၢဂ့ၤဆၢဝါ သုလၢလူၢ်ပျဲၢ်အကျိာ်အဂီၢ်နီၤ. မ့ၢ် လၢတၢ်သးခုကစီၣ်ပဝဲသ့ၣ်တဖၣ်မး ခၢၣ်စးန့ၣ် ယကဆၢဂ့ၤဆၢဝါလၢ ပဝဲ သုးက့နွံမးနီၤ လၢပလူၢ်ပျဲၢ်ဟီၣ်ကဝီၤအကျိာ်န့ၣ်လီၤမး. အဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤ လၢ ပဝဲတဖုဒံဧါ, ပဝဲကစၢ်ယွၤတၢ်သုးတၢ်ကျဲၤလီၤ, တမ့ၢ်တၢ်ဘၣ်ဆၢဘၣ်တီၤဘၣ်. ကစၢ်ယွၤတၢ်သုးတၢ်ကျဲၤအဃိသတးဒီး ပဟဲတုၤဘၣ်လၢ တီအူခရံာ်တၢ်အိၣ်ဖှိၣ် ဆီထံသီ, လၢပအိၣ်လၢလါန့ၣ် ပဘါထုကဖၣ်ဘျီ ယတဲလၢကီၢ်ဆီထံ, မ့ၢ်ဝဲလဲၣ် ဘၣ်လၢဆီထံသီတၢ်အိၣ်ဖှိၣ်နီၤ, ဆီထံသီတၢ်အိၣ်ဖှိၣ် ပှဲၤထီၣ်ဝဲဒၣ် 24 နံၣ်နီၤ, ပဟဲတုၤဘၣ်ပဝဲတဖု, ပစံးဘျုးဘၣ်ကစၢ်ယွၤလီၤ. တၢ်လဲၤတၢ်က့ၤတဟီဒီး ဖးယံာ်ညါက့ၤ, နာ်က့အဘူးန့ၣ် ပလဲၤလၢလူၢ်ပျဲၢ်ဒံးနီၤ, ပဟဲတုၤဘျီဒီးပှၤအိၣ်ဒီးတၢ်ကတဲာ်ကတီၤ ဒီး တၢ်တူၢ်လိာ်မုာ်ပှၤဒံဧါ, ပထံၣ်ဘၣ်မဲာ်သီနါသီသ့ၣ်တဖၣ်, ဝံၤဘျီန့ၣ် ပထံၣ်ဘၣ်သုတၢ်နံၤကမှံ သးတူၢ်လိာ်ခီၣ်ဆၢပှၤလၢပှဲၤ, ဒ်သိးပမုၢ်ဂၤတဲနီၤ, ပမုၢ်ဂၤသရၣ်မုၢ်ဂၤတဲလၢပှဲၤပြး, အဃိသတးဒီးပစံးဘျုးဘၣ်သုဝဲကိးဂၤဒဲးလီၤ. ပစံးဘျုးဘၣ်စ့ၢ်ကီးဒံး ပတံၤသရၣ်ဒိၣ်နီၤ, ပသရၣ်ဒိၣ် အဝဲ ပသရၣ်ဒိၣ်န့ၣ် ယထံၣ်ဘူးအီၤဖဲလဲၣ်န့ၣ် ယထံၣ်ဘူးအီၤဖဲလၢအ shape န့ၣ် သရၣ်ဒိၣ်သးဝံၣ်တၢ်ဒံးမ့ၢ်ဧါ, ဖဲန့ၣ်အခါအပၢ်အီၤဒီး အ conduct တၢ်သးဝံၣ်မး, သရၣ်ဂၤန့ၣ် ယကွၢ်လီၤဆီဘၣ်ယၤလၢပှၤကျါန့ၣ်, တၢ်သးဝံၣ်အိၣ်ဝဲဒၣ်တဆၢ ဝ့ၢ်ယရူၤၡလ့ၣ် ဘၣ်တၢ်မၤလီၤပှီၢ် ဖဲတၢ်လိၣ်န့ၣ် camera လဲၤတရံးလၢအဝဲအိၣ်န့ၣ်, အဝဲတသးဝံၣ်ဝဲယိယိဘၣ်, သးဝံၣ်ပှၤဃၣ်ဃၢၤန့ၣ် ပှၤ KBTS ကၠိဖိသ့ၣ်တဖၣ်န့ၣ် သးဝံၣ်ဝဲ ဝ့ၢ်ယရူၤၡလ့ၣ် ဘၣ်တၢ်မၤလီၤပှီၢ် သးဝံၣ်ကန့ၣ်ကိးဂၤဒဲးလီၤ. မ့ၢ်ပသရၣ်ဒိၣ်ဟီဒီး တသးဝံၣ်ဝဲကန့ၣ်ဘၣ်, သးဝံၣ်ဘျီဒီး ဝ့ၢ်ယရူၤၡလ့ၣ် ဘၣ်တၢ်မၤလီၤပှီၢ်, အဝဲသးဝံၣ်ဃုာ်ဒီးအ performance ဒံးဧါ, ပှၤပကွၢ်ဘျီန့ၣ် ဆိကမိၣ်ဒုးသရၣ်ဒိၣ်ဂၤဒုးတခါခါဒုးခါခါလီၤ. ဒီးနဟဲတုၤလၢတၢ်အိၣ်ဖှိၣ်န့ၣ် နီၢ်ကီၢ်လီၤ. တၢ်လၢပှၤလီၤဆီယါန့ၣ်မ့ၢ်န့ၣ် တၢ်အိၣ်ဖှိၣ်လီၤဆီယ့ၣ်လီၤ. နဟဲတုၤဘျီပှၤနထံၣ်ဘၣ် ယဟးလၢ တၢ်အိၣ်ဖှိၣ်တဘျုးခါညါက့ၤ ပတထံၣ်ဘၣ် တၢ်ခါန့ၣ်န့ၣ် ပကိးလၢ percussion, percussion ကတထံၣ်ဘၣ်နီတဘျီဘၣ်. လၢပှၤကိးလၢတရီတနၢ် drum တၢ်တကျးန့ၣ်ဒုးပထံၣ်ဘူးမး, သရၣ်ဒိၣ်နကွၢ်, ဒီးအဝဲတၢ်သးဝံၣ် choir တဒူၣ်န့ၣ် နာ်က့ အဝဲ conduct ဝဲလၢကစၢ်နီၢ်ကစၢ်လီၤဒံးဧါ. ဝံၤဘျီဒီးအိၣ်ဒီး ဖိသၣ်တဒူၣ်န့ၣ် ဖိသၣ်ဟဲတဲတၢ်တဲ ပှၤလီၤဆီညါ ဟဲတဲတၢ်တဲစီၤစးဃဲ ဘၣ်ပူၤဝဲ ဘၣ်ဒီပူၤညါက့လီၤ. အဃိသတးဒီးပစံးဘျုးဘၣ် ပသရၣ် မ့ၢ်ပဝဲဒၣ်ပသရၣ်လၢအလီၤကွၢ်လိ အဝဲမ့ၢ်ပှၤလၢပၢ်စီဆှံသးအဃိသတးဒီး တၢ်အိၣ်ဖှိၣ်န့ၣ် ပထံၣ်ဘၣ်လီၤ လဲၤထီၣ်လဲၤထီ, ပှၤဟဲဘါဘၣ်ယွၤလၢအဲၣ်အခိပူၤကနၤယ့ၣ်လီၤ. အဃိသတးဒီးပစံးဘျုးဘၣ် ကစၢ်ယွၤလၢအတၢ်သုးတၢ်ကျဲၤ, ဒီးပကဆၢဂ့ၤဆၢဝါဘၣ်သု အခဲအံၤန့ၣ် သုချုးန့ၢ်ဝဲဒၣ်တၢ်အိၣ်ဖှိၣ် 24 နံၣ်, တကးဒံးဘၣ် သုကချုးန့ၢ်ကဒီးဝဲ တၢ်အိၣ်ဖှိၣ်လၢအနံၣ်လၢအကယၤ, သုအိၣ်မူလၢၤဝဲလဲၣ်ဖဲန့ၣ်ဂၤ, သုကချုးန့ၢ်ကဒီးဒံးမး တၢ်အိၣ်ဖှိၣ်တခါညါအံၤ ကချုးန့ၢ်ကဒီးဒံးဝဲဒၣ် အနံၣ်လၢအကယၤနီၤ. ပဆၢဂ့ၤဆၢဝါဘၣ်ဒီးတကးဒံးဘၣ် တၢ်အိၣ်ဖှိၣ်ဖိသ့ၣ်တဖၣ်နာ်က့ ကအါထီၣ်ဂီၢ်ထီၣ်, ပကလဲၤတၢ်လၢကစၢ်ယွၤအဂံၢ်ဘါ ကစၢ်ယွၤဆှၢခီဖျိပှၤ, အိၣ်ဝဲဒၣ်ခံလါ, ပလဲၤခီဖျိဘၣ်မုာ်မုာ်ခုၣ်ခုၣ်လီၤ. အခဲအိၣ်တ့ၢ်က့ၤစးထီၣ်လါမၢ်ၡး, လါမၢ်ၡးဝဲလဲၣ်, လၢပှၤကစၢၢ်ခိၣ်ကွၢ်ဒၣ်လါမၢ်ၡးမး, လါမၢ်ၡး 3 လပိုင်း 1 သီလံ, ပဝၢ်လီၤ 3 လပိုင်း 1 သီလံ, ဃုာ်ဒီး လၢခံအလါဂၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိာ်ပသးလၢကစၢ်ယွၤကဆှၢဒံးပှၤလၢအစု, တုၤလၢတၢ်လၢတၢ်ပှဲၤ မ့ၢ်တၢ်ဆၢဂ့ၤဆၢဝါတစဲးတက့ၢ်လီၤ. တၢ်ဘျုးဖးဒိၣ်. တၢ်ဘျုးတဆံးဘၣ်နီၤ, စံးဘျုးစံးဖှိၣ်ဘၣ်ဒိၣ်မးလီၤ. တနံၤညါအံၤန့ၣ် ယသးခုစံးဘျုးကစၢ်ယွၤဖးဒိၣ်လီၤ. ဒီးအါစုအါဘျီန့ၣ်န့ၣ် ပလဲၤလၢတၢ်အိၣ်ဖှိၣ်တနီၤနီၤန့ၣ် ပှၤလဲၤလဲၤလဲၤ ဖုၣ်ကိာ်ဒီးတၢ်ကစီၣ် တၢ်ကစီၣ်မ့ၢ်ဝံၤဒီးခွါယဲၢ်ဝံၤဒီးတၢ်ဘါထုကဖၣ်ဒီးပျၢ်တၢ်န့ၣ် တၢ်လီၢ်တနီၤနီၤယလဲၤဘၣ်အီၤန့ၣ်န့ၣ် မၤဝဲတၢ်ရဲၣ်တၢ်ကျဲၤတဆီတဆီနၤ, မၤဝဲတၢ်ရဲၣ်တၢ်ကျဲၤတဆီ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  တုၤအကတၢၢ်ဆံထူၣ်မး, တၢ်ကစီၣ်ဝံၤဒီးသးအံၤပျၢ်ယတၢ်, ဒီးသရၣ်မုၣ်အိၣ်တဂၤ အဝဲဘါထုကဖၣ်ညါ ယလဲၤလၢ Singapore ဒီး အဝဲဘါထုကဖၣ်ဝဲလၢလၢပှဲၤပှဲၤ ယဲယခီခီ တၢ်ကစီၣ်ခဲလၢာ်လဲၣ် ခဲလၢာ်လဲၣ် ခဲလၢာ်လဲၣ် တဘၣ်ယၤနီတဘျီလီၤ. အိၣ်ပှၤဘါထုကဖၣ်တၢ်ဝံၤ ကျၢၢ်တံၢ်ဝံၤမးဒီးတၢ်ကစီၣ်ဒီး ယဟ့ၣ်တၢ်ကစီၣ်ဝံၤဒီးတၢ်ထါသးအံၤပျၢ်တၢ် ဒီးကတၢၢ်ဝဲလီၤ. ဒီးအဘျီဝဲန့ၣ်န့ၣ် လဲၤဘါဝဲလၢဟံၣ်ဖးဒိၣ်တဖျၢၣ်, ပှၤဒီမါဝၤ 225 န့ၣ်, ဒီးဘၣ်ဟ့ၣ်တၢ်ကစီၣ်ဒီး ဖဲသရၣ်မုၣ်ဘါထုကဖၣ်လၢသူၣ်လၢသးအခါန့ၣ် ယဲစ့ၢ်ကီး ယသးတုၤလီၤလၢတၢ်ထုကဖၣ်တုၤဒၣ်လဲာ်ဒီး ယက့ၤထီၣ်ဆူမူခိၣ်ဘီမုၢ်စ့န့ၣ်လီၤ. သးပနီၣ်သး တနီၣ်ထီၣ်သူၣ်တနီၣ်ထီၣ်သးလၢၤ. ဝံၤဒီးယသ့ၣ်နီၣ်ထီၣ်လီၤယသးန့ၣ် ဖုသရၣ်ဒိၣ် Doctor ဒိၣ်စ့ အိၣ်ဖဲယကပၤ, ယဖိဒိၣ်, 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 ဖိဒိၣ်တုၤလၢသၢကထၢဘၣ်ဒီး ဖိဒိၣ်တပၢၢ်လီၤဒီး လၢခံအဝဲ တရူးယၤ, တရူးယၤဒီးယပၢၢ်လီၤ, ယပၢၢ်လီၤ ယဖုးဘၣ်တၢ်တဘီဒီး ပှၤနံၤတကလုာ်ဝါကနၣ်ပှၤကညီ, ဒီးအဖုသရၣ်ဒိၣ် Doctor ဒိၣ်စ့န့ၣ် မ့ၢ်ပှၤကူၣ်ဘၣ်ကူၣ်သ့လီၤ. အဝဲတဲဒၣ်, ဟ့ၣ် အဝဲတမ့ၢ်ထဲနၢ်ဝဲစ့ၢ် ပလီၤဘှံးန့ၣ် တၢ်ပဘါယွၤလၢမဆါတၢ်ဘါဒီး အခဲအံၤ ဖဲက့ၤကဒီးလၢတၢ်ဘါဝဲန့ၣ် အဃိတၢ်သးဝံၣ်တၢ်တထံၣ်, မ့ၢ်ယကဘၣ်သးဝံၣ်မနုၤလဲၣ် အဖျၢၣ်ယဃုတဘၣ်နီတစဲး အဝဲန့ၣ်န့ၣ် အဃိသတးဒီး ယဲယအဲၣ်ဒိးတဲဒ်အံၤ တနံၤညါယသူကွၢ်ဆိပသရၣ်ဒိၣ်အီၤ, တၢ်န့ၣ်တၢ်အိၣ်ဖှိၣ်အိၣ်ဒီး အတၢ်သိၣ်တၢ်သီအိၣ်ဒီး အတၢ်ရဲၣ်တၢ်ကျဲၤအ program ဒီး ယတဲအီၤ နပာ်ပနီၣ်ဆံးအါလဲၣ်မး, တၢ်တနီၤနီၤန့ၣ် နၣ်ရံၣ်ဝဲအိၣ်, 45 မံးနံးအိၣ်, တနီၤနီၤန့ၣ် မထူးတၢ်ဘါန့ၣ် ပှဲၤမံးနံးအိၣ်, ဒီးအဝဲတဲဒၣ် ဖဲတၢ်ထီၣ်ဘၣ်နသးလီၤ, ဖဲနတဲလီၤ. ဘၣ်ဆၣ်သနာ်က့ဒီးယသ့ၣ်နီၣ် ပှၤတနီၤနီၤန့ၣ် မၤတကလုာ်တၢ်ရဲၣ်တၢ်ကျဲၤဖးယံာ်ကံန့ၣ် ကြၢးဝဲဘၣ်ဝဲဘၣ်, တၢ်ရဲၣ်တၢ်ကျဲၤန့ၣ်ဂ့ၤဝဲ, ဘၣ်ဆၣ်တုၤလၢသရၣ်အီၤန့ၣ်န့ၣ် အဝဲတမ့ၢ်ကွၢ်လီၤနၣ်ရံၣ်ဖိ တဲတဲ တဲတဲ, စီၤပဝဲသရၣ်ဒ်စး ပသးဘၣ်ဆၣ်အီၤ, ပသးဘၣ်ဆၣ်, မ့ၢ်တနံၤအံၤဒ်ယသးတဆၣ်အီၤ, ပဘၣ်ဟဲတကလုာ်ဒီး မဟါကယၤလၢယတံၤသကိး သရၣ်ပနါ ပကဲ pilot ဆံးအါန့ၣ်, ဒီးမ်ဖဲ နေပြည်တော် ကျဲဖီခိၣ် ယမၢယဖိခွါနီၢ်စဲဧါ, ဒီးဆူယဲယနီၢ်ကဒါက့ၤ, ပဟဲဘၣ်တကလုာ်ဒီးပှဲၤနၣ်ရံၣ်လဲၣ်, အနၣ်ရံၣ် 10 ဂၤဂၤနီၤ ပဟးအိၣ်သကိး, ပဟးအိၣ်သကိးဒီး ပဟးအီၣ်ပဆၣ်, ဒီးအနၣ်ရံၣ် 10 စိၤဒီး ထဲန့ၣ်အံၤယတမၤပျၢ်လၢၤမး, 10 ပူတပူရၤန့ၣ်ဒုး ဘၣ်သ့ၣ်သ့ၣ်ကထီၣ်ဘၣ်အီၤနီၤ, ဒီးသုမ့ၢ်မံဒီးမံစၢ်, ဝဲပတၢ်အိၣ်ဖှိၣ်န့ၣ် တၢ်ယဟီတရါမ့ၢ်ယံာ်တစဲးဒီး ယကိးနရဲၣ် အဝဲတဲယၤလၢတၢ်ကူၣ်ဘၣ်ကူၣ်သ့အီၤ, အဝဲအန့ၣ်န့ၣ် ပှၤကဆီခိၣ်ဖိန့ၣ်, ဝဲပတၢ်အိၣ်ဖှိၣ်ကဆီခိၣ်န့ၣ် စးလီၤဘါယွၤလၢအနၣ်ရံၣ် 10 ဝံၤလၢ 3 နၣ်ရံၣ်တခီ ဝံၤဒီးအရှ့ၣ်မ့ၢ်ဆူၣ်လီၤန့ၣ် စးလီၤဘါယွၤမဆါခီအနၣ်ရံၣ် 10 န့ၣ် တုၤလၢ 5 နၣ်ရံၣ်လၢနသးဝံၣ်မ့ၢ်နကသံ, ဘၣ်ဆၣ်တၢ်အိၣ်ဖှိၣ်ကိးဂၤဒဲး တဲညံၣ်လဲၣ်ညံၣ်နၤဧၢ, ဒီးယကိးနရဲၣ်တဲဒၣ် အဝဲဟဲလၢကဆီခိၣ်အီၤန့ၣ်, ဘၣ်ဆၣ်တနံၤညါယသးဆးကစီဒီး, မ့ၢ် အဝဲန့ၣ်တၢ်ကတိၤလၢညါဒ်လီၤ. အိၣ်ဒံးတၢ်ကတိၤလၢညါခံအီၤန့ၣ်န့ၣ်, ယကွၢ်ပှၤအမဲာ်ဖံးဃၢလီၤဘၣ်ယၤတစဲးဖိ, ယကမၤသပှၢ်လီၤမဲာ်လီၤ. ဖဲအံၤအကျါန့ၣ် ယဆၢလၢစီၤမိၤၡ့ကပၤလီၤ. စီၤမိၤၡ့ တၢ်ဖိသၣ်ဖိအိၣ်တဂၤအမံၤလၢစီၤမိၤၡ့, ပှၤန့ၣ်န့ၣ် သ့ကၠဲးအလူလီၤ. မ့ၢ်အလူရၤန့ၣ်န့ၣ် အမိၢ်ချီလီၤဝံၤတပၢၤပူၤ အထုးလီၤန့ၣ် ကိၢ်သွါတကိၢ်သွါတနံၤအဃ့စီၤဝဲလီၤ. ဒီးအတနံၤန့ၣ် လၢ Sunday school မနံၤဒိၣ်ဂီၤခီန့ၣ် အမိၢ်တဲအီၤ ဖိခွါ, မိၢ်ကဖီနၤတၢ်လၢနကၠဲးအလူ, ဝံသးစူၤဘုအီၣ်အချီတဂ့ၤနီၤ, မိၢ်ကဖီန့ၢ်နၤဘဲဘဲနီၤ, မ့ၢ်မိၢ်မိၢ်, ပှၤဖဲအမိၢ်အလ့ၣ်ဒီး ထုးလီၤအဆံပျၢၤ လဲၤစူၢ်လီၤလၢထံဝံၤဒီးပၢနုာ်လၢအကနံၤ, မိၢ်ယကလဲၤ Sunday school ဒံး, တၢ်တၢ် bye bye လဲၤ စီၤမိၤၡ့အသးခုလၢလဲၤအီၣ်ဘၣ်အလူ, အီၣ်ဝဲတဖျၢၣ်တဖျၢၣ်အဖးဒိၣ်အံၤန့ၣ်, အီၣ်ဝဲတဖျၢၣ်ဝံၤဒီး အဝဲယမ့ၢ်ဟဲက့ၤမးယကအီၣ်, ပာ်ဂၤန့ၣ်, တဘျီဒီး အနံၤဝဲန့ၣ်စ့ၢ် တဲတဲဆဲးဆဲး, ဘၣ်လီၢ်ဘၣ်စးလၢသရၣ်မုၣ်တဂၤစ့ၢ်သိၣ်လိဝဲ စီၤမိၤၡ့အဂ့ၢ်လီၤ. အသရၣ်မုၣ်အီၤန့ၣ် emphasize ဝဲဒၣ်ဘၣ်ဃးဒီး စီၤမိၤၡ့လၢနစုပူၤန့ၣ် မနုၤအိၣ်လဲၣ် နီၣ်ထိးဘိ, တဘျီအသရၣ်မုၣ်